ဂီၤနံၤဟါလၢအဂ့ၤ ကိးဒံနီၢ်ဂၤဒဲး ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်သးလၢဒီးလံနီၤ, ဒီးပုၢ်ဒ့ဝဲၢ်ကၠီမုၢ်ဂၤဖါတံၢ်ဖိဒိၣ်ကၢ်လံၤကိးဒံနီၢ်ဂၤဒဲးနီၤ, ဘၣ်ဃးလၢတၢ်တနံၤညါခဲအံၤဒုး ဒီးကတဲပၠးဒီးဝဲဒၣ်ဒီး ဘၣ်ဃးဒီးလၢတၢ်လၢပျၢၤဒီးလၢ ဖိၣ်ဃဲဒီဖံလၢခံဂၤနီၤ, ယတဲတိၢ်ဖိတဲဆဲးန့ၣ် အဝဲတကတၢၢ်ဘၣ်ဒီးပာ်လီၤဘၣ်လံနီၤ, ဒီးဝံသးစူၤလီၤနီၤ, အဝဲတကတၢၢ်ထီၣ်ဘၣ် တၢ်န့ၢ်ဝဲဒၣ်ပနံး 20 ဘျဲၣ် 30 ဆူၣ်ဆူၣ်လီၤနီၤ. ပပာ်လီၤဘၣ်လံ အိၣ်တၢ်ဒံးဖးထီနီၤ, ယကတဲကတၢၢ်ဝဲဒၣ်တၢ်တနံၤညါ ဖိၣ်ဃဲဒီဖံလၢခံဂၤနီၤလၢ ပှၤဟးဟံၣ်ပှၤဟးဃီအဂ့ၢ်အကျိၤဝဲနီၤ, တုၤမ့ၢ်လၢ ပှၤဟးဟံၣ်ပှၤဟးဃီအါဒံအါဂၤဒီး ပှၤလိၣ်ဘၣ်က့ၤဝဲထိၣ် ပှၤလိၣ်ဘၣ်ဝဲဆီတၢ် ပှၤလၢညါတမံၤကၠီန့ၣ် ဝဲဒၣ်လိၣ်ဘၣ်လၢလုၢ်တၢ်ထူထံပာ်ခီအီၣ်မုၢ်အီၣ်ဃဲမတၤနီၤ. တုၤမ့ၢ်လၢဖိၣ်ဃဲန့ၣ် ဝဲလဲၤတသ့က့ၤသ့ အိၣ်ဒီးဖံခံဂၤဒီးသးပှၢ်နီၤ, ဖံဂၤဒီး တုၤမ့ၢ်လၢဝဲအိၣ်က့ၤလၢပှၤဒၢးန့ၣ် တၢ်ဖဲန့ၣ်ခါဒီး ကျီသ့ၣ်တန့ၢ် ကျီဝၣ်တန့ၢ်ဘၣ်နီၤ, ဝဲကွၢ်လၢပှၤဟးလၢာ်လီၤဝဲဒၢးလၢအဂ့ၤဂ့ၤတဖျၢၣ်နီၤ, ဝဲလဲၤအိၣ်က့ၤဝဲဒၣ်နီၤ, အိၣ်ကွၢ်တဲာ်ကွၢ်ကတီၤဝဲဒၣ်ဒီး ပှၤဝဲဃီဒီးပှၤဟးဟံၣ်ပှၤဟးဃီလၢာ်နီၤ. တုၤမ့ၢ်လၢဝဲအိၣ်က့ၤလၢပှၤဟံၣ် အိၣ်က့ၤလၢပှၤဃီတၢ် အထိၣ်အိၣ်တီဆီအိၣ်တီတကျါနီၤ, ဝဲကွၢ်ထွဲဝဲဒၣ်န့ၣ်နီၤ. တၢ်လၢပှၤကညီတဂၤဒီးတဂၤနီၤ ဘၣ်ဂၤဒီး အဝဲဟးဟံၣ်ဟးဃီ တၢ်လၢပှၤလၢညါန့ၣ် တဲဝဲဒၣ်ဟးဟံၣ်ဟးဃီအါမးနီၤ, အိၣ်ဝဲဒၣ်သဝီတဖျၢၣ်တဖျၢၣ်နီၤ, အိၣ်ဒၣ်တနံၣ်ခံနံၣ်ဝဲပျီနီၤ, တနံၣ်ခံနံၣ်ဒီးဝဲပျီ ဒ်သိးဖိၣ်ဃဲဝဲဒီးဝဲပျီတသ့ဘၣ်နီၤ, ဝဲဒ်သိးအဝဲ အနီၢ်ဆံးဒံးဒီး ဝဲဖံးတသ့မၤတသ့ ကျီသ့ၣ်တန့ၢ် ကျီဝၣ်တန့ၢ်အါဘၣ်နီၤ. ပှၤဟးက့ၤဝဲအဆၢကတီၢ်ဒီးဝဲအိၣ်က့ၤဝဲလၢပှၤလီၢ်ခံန့ၣ်နီၤ, ဒီဖံလၢခံဂၤန့ၣ် အိၣ်အိၣ်အိၣ်ဘျီဒီး တၢ်တုၤလၢ ပှၤလိၣ်ဘၣ်ထိၣ် ပှၤလိၣ်ဘၣ်ဆီန့ၣ် ပှၤဟဲက့ၤပှ့ၤလၢအအိၣ်န့ၣ်နီၤ, ဘၣ်ဂၤဒီးဟးတီၢ်ဟးကၠီဝဲဒၣ်ဆီဒီး တန့ၢ်ယဘၣ်နီၤ. ပှၤဟဲက့ၤပှ့ၤဝဲလၢအအိၣ်န့ၣ် တဘျီဘၣ်တဘျီ တဘျီဘၣ်တဘျီဒီး အါဒုအါဂၤတၢ်တဲဝဲဒၣ်, တမ့ၢ်ဘၣ်ဖိဒိၣ်ဖိၣ်ဃဲဧၢ, အခွါဖိၣ်ဃဲဧၢနီၤ, ပှၤဟဲအိၣ်ဂ့ၤကွၢ်နၤယမး, ဟဲက့ၤအိၣ်တနံၤအိၣ်တကးတသးနၤအံၤ တဲဝဲဒၣ်, ပှၤတကလူးပျၢ် ယလူးပျၢ်လၢပှၤဂိၢ်ပှၤဂၤအံၤ ယဟးတကဲ ယဟးတကီလၢၤဘၣ်, သိယဟးဖဲးအီၤတနံၣ်ပူၤ တဟါတပူၤ တနၤတပူၤန့ၣ် ဘၣ်တ့ဒီးဟံၣ် ဘၣ်တ့ဒီးဃီန့ၣ် ပှၤဒီးထိၣ်တအိၣ်လၢၤ ဆီတအိၣ်လၢၤဘၣ်, အအံၤဒီးနအိၣ်ဂၢၢ်အိၣ်ကျၢၤယၤအံၤန့ၣ် ထိၣ်အါဆီအါမးဒီး ယဟဲအိၣ်ဂၢၢ်အိၣ်ကျၢၤနၤအံၤန့ၣ် ခွါဖိၣ်ဃဲ တနီၤန့ၣ် တဲဝဲဒၣ်နီၤ. ဒီးနမ့ၢ်ဟဲကအိၣ်ဂၢၢ်အိၣ်ကျၢၤဒီးသးန့ၣ် ကိညၢ်တၢ်ခီ တဲဝဲဒၣ်, ပှၤသုမ့ၢ်ဟးတနံၣ်ခံနံၣ်သဝီ သၢနံၣ်လွံၢ်နံၣ်သဝီဒီး ပှၤ သးဝဲဒၣ်န့ၣ် သးဒွးတကဲဘၣ်, သးကအိၣ်ဂၢၢ်ဂၢၢ်အိၣ်ကျၢၤကျၢၤလီၤ. သ့ၣ်ညါကမ့ၢ်ဟးနာ်က့ဖဲလၢဟးန့ၣ် သးတဟးလၢၤဘၣ် သးဝဲဒၣ်န့ၣ်, သးသ့ၣ်ညါလီၤသးသးလံ သးတဟးလၢၤဘၣ်. တဘျီန့ၣ် ပှၤဟးကအိၣ်ဒီးအဝဲန့ၣ် တဒၢးဘၣ်တဒၢး တဒၢးဘၣ်တဒၢးနီၤ. တၢ်တတီၤဒီးပပာ်ကဲဟံၣ်လၢအနီၣ်ဂံၢ်ခံနီၤ, လၢနီၣ်ဂံၢ်တၢတတီၤန့ၣ် တၢ်ပတကိးလီၤဘၣ်လၢနီၣ်ဂံၢ်တၢဒံးဘၣ်နီၤ, တကိးလီၤဘၣ်ဘၣ်လီၤဒီး ပာ်လီၤဘၣ်လံနီၤ, ပာ်လီၤဘၣ်ဘျီဒီး မၤတဘၣ်ဘၣ်ဝံသးစူၤလီၤ. နာ်က့တဖျၢၣ်ဃီလီၤ တၢ်တတီၤနီၣ်ဂံၢ်ခံနီၤ. တဘျီန့ၣ် ပှၤဟးက့ၤအိၣ်တဟံၣ်ဘၣ်တဟံၣ် တဒၢးဘၣ်တဒၢး တဒၢးဘၣ်တဒၢးနီၤ. ပှၤအံၤကတဲ ပှၤဖါဖိၣ်ဃဲဧၢ, ဖးကအိၣ်နၤသီယၤဒုးမၤတဘၣ်ဘၣ်နီၤ. ပဘၣ်အိၣ်တန့ၢ်အိၣ်တနၤ တကးနၤယၤဒုး ပဘၣ်အီၣ်နဘုဘ့ၣ်ဘုသးအံၤလီၤ. အ့ဟ့ အီၣ်နာ်က့လိၣ်ဝဲလဲၣ်တဲဝဲဒၣ်, သးအိၣ်ဒီဖံလံၤခံဂၤအံၤ သးမၤအီၣ်တၢ်န့ၣ် ဘုဘ့ၣ်ဘုသးမတၤဒုးအိၣ်ပိၢ်တုၤဒီဒူၣ်မးနီၤ, မၤဟ့ၣ်အီၣ်ဒုး ပှၤဖဲပှၤက့ၤအိၣ်သီတနံၣ်ခံနံၣ်ဒုး အိၣ်တၢ်ဖဲဒီး လွံၢ်ဖျၢၣ်ယဲၢ်ဖျၢၣ် နွံဖျၢၣ်ဃိးဖျၢၣ်ယၤန့ၣ်ဒုး ပှၤလဲၤဟံးအီၣ်ကၢ်ဝဲတၢ်န့ၣ်နီၤ, ပှၤလဲၤဟံးအီၣ်ဝဲတၢ်န့ၣ် တဂၤဘၣ်တဂၤ တဂၤဘၣ်တဂၤနၤ တဲဝဲဒၣ်. ပှၤပှၤကညီလွံၢ်ဒီးယဲၢ်ဒီးဃုဒီးနွံဒီးန့ၣ် အီၣ်ယၢညီက့နၤ တဲဝဲ. အီၣ်ယၢတၢ်မ့ၢ်တၢ်လၢ အီၣ်ယၢနာ်က့ဒီးဘၣ်မၤထွဲယလီၤနီၤ, မ့ၢ်လၢဆ့ၣ်နီၤ အီၣ်ယၢယၢန့ၣ် တမ့ၢ်ယဘၣ်နီၤ. ပှၤဖဲးဝဲဃိးတဂၤလဲၣ် တဂၤလဲၣ်န့ၣ် မ့ၢ်တၢ်မ့ၢ်ဖဲးအီၣ်ဝဲကီးသံၣ်ဘီၣ်ပန့ၣ်နီၤ, ဖဲးသံၣ်ဖဲခံနံၣ်သၢနံၣ်နီၤ, ဖဲးဘၣ်ကိးဘၣ်သံၣ်ကိးဘၣ်ဘီၣ်ဘီၣ်နီၤ, ဖဲးဝဲဖးလဲၢ်အီၤဒီးန့ၣ် ပှၤတဲတဘျီညါခဲဒုး ပှၤ အဝဲက့ၤအိၣ်ဝဲဒီးဖိၣ်ဃဲန့ၣ် ပှၤထိၣ်အိၣ်ထီၣ် ပှၤဆီအိၣ်ထီၣ်နီၤ, ပှၤမၤအီၣ်ဘုမၤအီၣ်ဟုအီၤဒီးန့ၢ်ထီၣ်နီၤ, ပှၤယံာ်ထီၣ်ယံာ်ထီၣ်သဝီတၢ်န့ၣ် အိၣ်ညီလၢ 10 ဘျဲၣ်နီၤ. ပှၤတုၤမ့ၢ်လၢအိၣ်လၢ 10 ဘျဲၣ်လီၤဒီး ပှၤနၢ်ဟူဝဲဒၣ်လၢဖိၣ်ဃဲ, ပှၤက့ၤအိၣ်က့ၤဒီးဖိၣ်ဃဲလံနီၤ, ပှၤဘၣ်ထီၣ်ပှၤလၢညါန့ၣ် အပျီဟံၣ်ပျီဃီအါဘၣ်ဆၢလီၤနီၤ. ကိးဟံၣ်ကိးဃီဒဲးလီၤ ပျီထီၣ်ပျီလီၤ. ဒ်သိးလၢပှၤလၢညါန့ၣ် တၢ်ပမ့ၢ်ဘၣ်တဲလဲၣ်နီၤ ဖဲးအီၣ်သံဖဲးအီၣ်ဃုာ်လၢစ့လီၢ်နၤလီၢ်ဒုးတအိၣ်ဘၣ်ဒံးဧါ. ဖဲးအီၣ်သံဖဲးအီၣ်ဃုာ်န့ၣ် တၢ်မ့ၢ်လီၤဘီၣ်လီၤဘီၣ်လီၤဒုးဝဲပျီလၢဂၤတလိၣ်ဒီးနီၤ. တၢ်လီၤဘီၣ်လီၤဘီၣ်ဒီးဝဲပျီလၢဂၤတလိၣ်, တၢ်လီၤဘီၣ်လီၤဘီၣ်ဒီးဝဲပျီလၢဂၤတလိၣ်နီၤ. ပှၤပမ့ၢ်ဘၣ်တဲဒ်သိးလၢဖိၣ်ဃဲဒုး အဝဲတပျီလၢၤဘၣ်ကၢ်န့ၣ်ဒုး ပှၤက့ၤအိၣ်ဝဲဒၣ်ဒီးန့ၣ် တဲပှၤက့ၤအိၣ်န့ၣ် ပှၤယံာ်ထီၣ်ဒီးအါထီၣ်, ယံာ်ထီၣ်ဒီးအါထီၣ်န့ၣ် ပှၤယအိၣ်ထီၣ်ညီလၢအဖျၢၣ်လၢ 20, 20 ဘျဲၣ်ထီၣ်လံနီၤ. ပှၤအိၣ်ထီၣ်လၢ 20, 20 ဘျဲၣ်လီၤဒုး ပှၤဖိၣ်ဃဲတဲသုအိၣ်ယၤဒုးတဘၣ်ဘၣ် တဲဝဲဒၣ်. တၢ်လၢသုအိၣ်ထီၣ်အိၣ်လီၤတၢ်အံၤ တဲဝဲဒၣ် သုကဘၣ်အိၣ်ဒီးတၢ်ဘူၣ်တၢ်ဘါက့ၤ တဲဝဲဒၣ်ဒီးအိၣ်ဒီးဒူခိၣ်သဝီခိၣ် တဲဝဲဒၣ်. သုကဘၣ်ပာ်လီၤဒီးဒူခိၣ်သဝီခိၣ်တဂၤဂၤ, သုမ့ၢ်ပာ်လီၤဘၣ်ဒုး သုအိၣ်ယၤဒုးတကဲဘၣ် တဲဝဲဒၣ်. တၢ်လၢပကဲထီၣ် ပဆီဟံၣ်ဆီဃီဘျီအံၤ ပကဘၣ်အိၣ်ဒီးဒူခိၣ်သဝီခိၣ် အၢဒီး ဖိၣ်ဃဲ တဲဝဲ ခွါဖိၣ်ဃဲဧါ ဖိဒိၣ်ဖိၣ်ဃဲ ကၠီဖိၣ်ဃဲဧါ ဘၣ်နီၤကိးနၤ မ့ၢ်လိၤလၢဖိဒိၣ်ဒီးကိးလၢဖိဒိၣ် မ့ၢ်လိၤလၢပုၢ်ဒ့ဒီးကိးလၢပုၢ်ဒ့နီၤ. အၢဒီး ပှၤတဲအီၤမ့ၢ်ဒီး ဖိဒိၣ်ဖိၣ်ဃဲမ့ၢ်ဒီး တဲန့ၣ် ဘျီညါခဲန့ၣ်တၢ် ပှၤယွဲထီၣ်ဒီးဝဲဒူခိၣ်သဝီခိၣ်န့ၣ်နီၤ. ပှၤယွဲထီၣ်ဒူခိၣ်သဝီခိၣ်ဝဲလီၤဒုးတၢ် ဖိၣ်ဃဲန့ၣ်တဲအီၤတမ့ၢ်ဘၣ်, ယဲဒၣ်ဒီးယကဲဒူခိၣ်သဝီခိၣ်တသ့ဘၣ်. သုကပာ်လီၤလၢယၤဒီးယကဲတသ့ဘၣ်, တၢ်မ့ၢ်ယဲဒၣ်ဝဲဒီးယနီၢ်ပျဲၢ်ကၠီၤဘီၣ်ဒံး ယနီၢ်ပျဲၢ်ကၠီၤဘီၣ်ဒံး ဒီးယအိၣ်ဃီဒုးတဂၤဒီး ယဖံးအီၤဒီးတအိၣ်လၢၤဘၣ်. ယမ့ၢ်ဘၣ်ကဲဒီးလၢဒူခိၣ်သဝီခိၣ်ဒီး တၢ်တအိၣ်ဖှိၣ်ယၤ တၢ်တအိၣ်တဲယၤဘၣ်, တၢ်လၢပှၤကဲဒူခိၣ်သဝီခိၣ်န့ၣ် အဲၣ်ဒိးလၢ ပှၤသးပှၢ်ထီၣ်တစဲးလၢပှၤထူၣ်တၢ်ကၠီၤတၢ်ဘၣ် တဲဝဲဒၣ်. ဘျီန့ၣ်တုၤလၢပှၤဖိၣ်ဃဲန့ၣ် တဲနီၢ်ဒုးဂၤထိၣ်ဂၤကၠီၤဝဲဒၣ်န့ၣ်နီၤ, ဂၤထိၣ်ဂၤကၠီၤလီၤဒုးတၢ် တနီၤနီၤဂၤတဲ လၢပှၤဝဲန့ၣ်ဝဲန့ၣ်ယါ နီၤ ဂၤပာ်လီၤဝဲလၢမၤသးလၢပှၤကညီအိၣ်ထီၣ်လၢ 40, 40 ဘျဲၣ်န့ၣ်နီၤ. ပှၤသးနံၣ်အိၣ်ထီၣ်လၢ 40, 40 ဘျဲၣ်လီၤဒုး ကပာ်လီၤန့ၣ် ကွၢ်လၢကြၢးတဂၤနီၤ. ပှၤတမ့ၢ်လၢကပာ်လီၤဒုး တၢ်ဆီဝဲဒၣ်တၢ်ဟံၣ်ဃၢၤန့ၣ်နီၤ, ဆီလီၤဝဲဒၣ်တၢ်ဟံၣ်ဃၢၤဒ်သိး တၢ်လၢတၢ်ဟံၣ်ဃၢၤန့ၣ် တဲဒၣ်တနံၣ်တဘျီနီၤ လၢသ့ၣ်ခီၣ်ထံးန့ၣ် လဲၤလုၢ်ဝဲဒၣ် လဲၤလုၢ်သကိးဝဲဒၣ်န့ၣ်နီၤ. လဲၤလုၢ်သကိး မ့မ့ၢ်သ့ၣ်ထုးထီၣ်သ့ၣ်တဂၤတကိ တဂၤတကိ တဂၤတကိ ဆီတဂၤတဘ့ၣ် တဂၤတဘ့ၣ် တဂၤတဘ့ၣ်ပြးဒီးနီၤ. ပှၤမ့ၢ်လၢဖိၣ်ဃဲန့ၣ် တဲဝဲဒၣ် တဘျီညါခဲဒုး သုဟဲကအိၣ်တနံၤ ဟဲကအိၣ်တကးတယၤဒုး အဒူၣ်ပှဲၤအထၢပှဲၤဒုး ပှၤသးဝဲဒၣ်ဒုး သးကိညၢ်ထီၣ်လံက့ တဲဝဲဒၣ်. တဘျီညါခဲဒုး သးမ့ၢ်ဘၣ်ဟးဃုအီၣ်ဟးဃုအီၣ်နာ်က့ဒုး လၢသးလီၢ်ခံဒုး ပှၤအိၣ်ပှၢ်ထွဲန့ၢ်သးထိးသးဆီမနုၤတဲဝဲ. ပှၤဖဲသးအိၣ်တဂၤခါခံဂၤခါန့ၣ် ပှၤတအိၣ်ကွၢ်ထွဲန့ၢ်သးဘၣ်, ဘၣ်ဃးဒီးလၢသးချံၣ်သးပျၢ်သးကျိဘိသ့ၣ်နၤကျါဒုး သးတလဲၤဘၣ် သးတက့ၤဘၣ် သးတဃုအီၣ်ဘၣ်ဘၣ် သးဃုအီၣ်ဘၣ်ဘၣ် တဲဝဲဒၣ်. သးမိၣ်သးဃုအီၣ်ဃုအီၣ်မၤတၢ်ယ့လီၤ တဘျီညါခဲ အၢဒီးဂၤတဲအီၤ ဖိဒိၣ်ဖိၣ်ဃဲဒီး နမ့ၢ်မိၣ်သးလဲၤဃုအီၣ်ဒီး လဲၤဃုအီၣ်ဃီဘၣ်နီတမံၤဘၣ်. မ့ၢ်အိၣ်လၢခံဒီး ပကကွၢ်ထွဲန့ၢ်နထိးနဆီယၤ ပှၤတဲအီၤ. အၢဒီး တၢ်ပိာ်လီၤမ့ၢ်ယၤန့ၣ်ဒုး တဘျီန့ၣ်တၢ် ကတီၤထီၣ်ဝဲဒၣ်အချံၣ်န့ၣ်နီၤ, ကတီၤထီၣ်ဝဲဒၣ်အချံၣ်န့ၣ်ဒီး အထွံၣ်ခံဒုသၢဒုနီၤ, အထွံၣ်န့ၣ် တဲအိၣ်လၢလွံၢ်ဒုယဲၢ်ဒုညါ ခံဒုသၢဒုမးတကးဘၣ်. အခါဘၣ်ဝဲလၢတၢ်စူၤလီၤသီန့ၣ် တဲဒၣ် အခါဘၣ်လၢတၢ်စူၤလီၤသီလီၤဒုး တၢ်ဖိၣ်ဃဲန့ၣ် ယီၤထီၣ်ဝဲဒၣ်ဒီးချံၣ်တဖျၢၣ်န့ၣ် အိးထီၣ်ဝဲဒၣ်ဒီးဆွံဖါန့ၣ် လဲၤဝဲဒၣ်န့ၣ်နီၤ. လဲၤလဲၤလၢပှၢ်ပူၤန့ၣ် တဲဒၣ်ပှၤ မ့မ့ၢ်တၢ်စူၤလီၤသီန့ၣ်ဒုး မ့မ့ၢ်ချံးဒီးတခိးဒုး ဟဲက့ၤဝံညီဖဲထဲက့လီၤနၤ တဲဝဲဒၣ်. ပှၤဟဲက့ၤဝံဝဲဒၣ်ကိးမုၢ်နံၤ မ့မ့ၢ်ချံးန့ၣ် တနံၤလွံၢ်ဘ့ၣ်ယဲၢ်ဘ့ၣ် တခိးန့ၣ်လွံၢ်ဘိယဲၢ်ဘိနီၤ. ပှၤယံာ်ထီၣ်ယံာ်ထီၣ်လီၤဒုး ကတဲပှၤခွါဖိၣ်ဃဲနၤဒုး နအိၣ်တဂၤလီၤတံၢ်တဲအဖိဒိၣ်အကၠီဧါနီၤ. နလိၣ်ဖံးလိၣ်မၤဘၣ်, နာ်က့ဒုး ပကဖံးပကမၤအီၣ်, ဒီးနကအီၣ်ဖၠၣ်လၢပှၤဂီၢ်လၢအကိးမုၢ်ခီၣ်ထံးဂၤဒုး ဖးက့ၤအီၣ်ဖၠၣ်နၤ, အခါန့ၣ် ပကအီၣ်ဖၠၣ်က့ၤဒီးနၤ, ပကအီၣ်ဖၠၣ်က့ၤဒီးနၤဒ်သိးလၢ ပကအီၣ်ဘၣ်ဝဲဒၣ်လၢနဃုအီၣ်ဃုအီမး မ့ၢ်ဘၣ်ဃးလၢ ဘုဖိမ့ၤဖိဒုး နတလိၣ်ဃုအီၣ်ဃုအီဘၣ်, ဒ်သိးဒီးပှၤဒူခိၣ်သဝီခိၣ်န့ၣ်တဲကီးနီၤ. နအိၣ်တဂၤလီၤ, နအိၣ်တဂၤဒီး အိၣ်ဖဲနဟးဃုအီၣ်ဟးဃုအီန့ၣ်ကဲလံ. ပှၤမ့ၢ်ဒ်မ့ၢ်ဧါ တဲမုၢ်ဂၤဖါတံၢ်သ့ၣ်ဧၢ, သုတဲလၢ တလိၣ်ဖံးတလိၣ်မၤအီၣ်ဘၣ်န့ၣ် တဲတခီတဘျီသ့ၣ်အိၣ်ဒီးဘုဖိမ့ၤဖိန့ၣ် အိၣ်ဒီးလီၤတိၢ်လီၤကၢ်အိၣ်က့ၤ တဲဝဲဒၣ်. သုကမၢလၢယဃုအီၣ်တၢ်လဲၤလိာ်ဒီးပှၤ ဆၣ်ဖိကီၢ်ဖိသ့ၣ်ဒီးအကစူၤအိၣ်ကစၢ်အိၣ်က့ၤလီၤ တဲဒၣ်ဒ်သိးဒီးနဘုၣ်တၢ်နဘီၣ်တၢ်န့ၣ်, တၢ်လၢနဘုၣ်တၢ်နဘီးတၢ်န့ၣ် နသူၣ်လီၤသးကွံအီၤက့ၤ တဲဝဲဒၣ် နဘုၣ်တၢ်ဘီးတၢ်ဟီဒုး နအဲၣ်ဒိးလၢအဂုၤထီၣ်သီထီၣ် နကလဲၤဃုအီၣ်ပှၤတၢ်ဟီဒုးဒ်သိးဒီး နလဲၤဃုအီၣ်ဘၣ်မးမးဒီးတဘၣ်မးမးဘၣ် တဲဝဲဒၣ်တၢ်ဒ်သိးဒီးအကစူၤအိၣ်ကစၢ်အိၣ် တၢ်လၢသးဟးထီၣ်တဘျီလၢ်လၢ်န့ၣ် သးဝဲဒၣ်န့ၣ် သးဃ့အီၣ်ယဲလီၤ. တၢ်ဖိတၢ်လံၤလၢ အတကျံးတိၢ်ပာ်လၢ အကစၢ်ဘုၣ်ဝဲတဘှါဘၣ်အဆှါ ဒ်သိးအဆှါတနီၤနီၤ ဒီး ဘုၣ်ဝဲအကစၢ်ဘုၣ်ဝဲတကျိးဘၣ်တနီၤနီၤ မ့မ့ၢ် ပျီဖိနၢ်ဖိမ့ၢ်ဂ့ၤ ဆၣ်ဖိကီၢ်ဖိလၢအဃၣ်ခိၣ်ဃၣ်ဃၢၤမ့ၢ်ဂ့ၤန့ၣ် သးလီၤကစၢၢ်ကျါန့ၣ် သးထုကဖၣ်သ့ၣ်ကမီၤလၢ တၢ်ဖိတၢ်လံၤလၢနသူအီၣ်မ့ၢ်တသ့ဘၣ်န့ၣ် ဟ့ၣ်ဒုးအီၣ်က့ၤယၤန့ၣ် ယဲန့ၣ်ယထုကဖၣ်သ့ၣ်ကမီၤယန့ၣ် ဟးလၢပှၢ်ခိၣ်ပှၢ်ပူၤန့ၣ် မၤလၢနကလဲၤဃုအီၣ်မးမး နဆိကမိၣ်တဘၣ်ယဘၣ်. ဖိၣ်ဃဲန့ၣ်တဲဝဲဒၣ်နီၤ. ဒီးဘျီန့ၣ် ပှၤဒူဖိတဝီဖိန့ၣ် တဲဝဲမ့ၢ် နဖိဒိၣ်ဖိၣ်ဃဲန့ၣ်တဲန့ၣ်မ့ၢ် တၢ်လၢပဘုၣ်တၢ်ပဘီးတၢ်ဒုး ပဆၢမုၢ်လၢ်လၢအဂုၤထီၣ်သီထီၣ် တဲဝဲ. အမ့ၢ်သံမးမးဘျီဒုး ပှၤပမၤတပ့ၢ်ဘၣ် တဲဝဲဒၣ်. တဲဝဲဒၣ် ယတဲန့ၣ် မ့ၢ်ဘၣ်တဘၣ်တသ့ၣ်ညါဘၣ်, မ့မ့ၢ်ဒ်ကစၢ်တီၢ်လီၤ ယကစၢ်တၢ်ဆိကမိၣ်ဒုးဘၣ်ကွဲးခဲလၢာ်လီၤ. ဘၣ် ဖိဒိၣ်ဖိၣ်ဃဲဂၤတဲအီၤဘၣ် တဲန့ၣ်မ့ၢ် ဒ်သိးလၢပတၢ်ဖိတၢ်လံၤဒီး မ့ၢ်သံမးမးဒီး ပသူၣ်မုာ်ပသးမုာ်အီၤနီၤ, ပှၤဟဲဃ့အီၣ်, ပှၤဟဲဃ့အီၣ် ပှၤဟဲဟံးအီၣ်မးမးဒီးဒုး အဘၣ်ပသူၣ်အဘၣ်ပသးဒုးတမုာ်ဘၣ်, ပနီၢ်ကစၢ်ဒီး ပဘၣ်ဘုၣ်လၢာ်ဂီၤအဆူလၢာ်ဂီၤအဆၣ်, အန့ၣ်န့ၣ် နလဲၤဃုအီၣ်တၢ်န့ၣ် အပိၢ်ဆၣ်စးန့ၣ်ယလီၤ, တဲအမုၢ်ဂၢ်ဖါတံၢ်ဧၢ. မ့ၢ် ဖိဒိၣ်ဖိၣ်ဃဲနတဲန့ၣ်ဘၣ်လံ တဲဝဲဒၣ်. သနာ်က့န့ၣ် နလဲၤဃုအီၣ်တတဲာ်တဘျီတီၤဘျီန့ၣ် နကဲလီၤ ဖိဒိၣ်ဖိၣ်ဃဲ ဖဲနလဲၤမ့ၢ်ချုးဘၣ်သ့ၣ်ဒီး တခီတဘျီလၢကျီနီၣ်ဖျးမံၤဖဲးသံၣ်ဖဲးဃၢၤမ့ၢ်ဝံၤဒီး နလဲၤဃုအီၣ်သ့ မ့ၢ်ယန့ၣ်ဒုး တလိၣ်ဟးဃုအီၣ်မးမးလၢတဂ့ၤ ကဲယကနတဲန့ၣ်. တဲဝဲသုတဲအလၢ တလိၣ်ဖံးအီၣ်တလိၣ်မၤအီၣ်လၢၤဘၣ်, ဟဲအီၣ်က့ၤတပှၤလၢညါဒီး ပဟဲအီၣ်ဟဲအီဘၣ်တနၤ တန့ၢ်သးဟးကးနၤတနၤဒီး ဒီးမ့ၢ်ဒ်မ့ၢ် တဲဝဲသုတဲယၤန့ၣ်အဘၣ်. သနာ်က့ဒီးသးအိၣ်မူန့ၣ်ခါဒီး သးကဘၣ်မၤဆူမဲာ်ညါဒီးမး တၢ်သးတၢ်ဝံတၢ်ယီၤမ့ၢ်လီၤဘၣ်လီၤဒီးယ့ၢ်ကီးဒီး ပှၤပိာ်မုၣ်ပှၤပိာ်မၢၤဒီးမး တၢ်ဟံၣ်ကအိၣ်သးဃီကအိၣ်ယါ တဲဝဲဒၣ်. ခဲကီးဒီးတၢ်မ့ၢ်လီၤဘၣ်လီၤဒီး ဒီးသးဟံၣ်မ့ၢ်အိၣ်သးဃီမ့ၢ်အိၣ်ဒီး သးဘုဒိၣ်သးမ့ၢ်ဒိၣ် သးဘၣ်ဟးဃ့အီၣ်ဒီးပှၤတၢ်လဲၤလဲၤဒီး ပှၤတက့ၢ်ပိၢ်ဘၣ်အံၤဘၣ် တဲအဂ့ၢ်အကျိၤတလဲၤဘၣ် မၤယါန့ၣ်ဒုး တဘျီန့ၣ် ပှၤဒ်သိးဒီး ပှၤဒူဖိပှၤတဝီဖိဒ်သိးဒီး ပှၤသူၣ်က့သးပှၢ်တၢ်န့ၣ် ဖိၣ်ဃဲတဲန့ၣ် ပှၢ်ဝဲကနၣ်ဘၣ်က့နီၤနၤ sorry နီၤ, တဲနၤကီၢ်ယူၢ်ဖိကွံမးမး ပှၤတုၤမ့ၢ်လၢဖိၣ်ဃဲတဲန့ၣ်လီၤဒုးသး မ့မ့ၢ်လၢပလဲၤမုၢ်နံၣ်မ့ၢ်ဘၣ်ဘၣ် မုၢ်ဂီၤဂီၤမ့ၢ်ဂ့ၤ နံၣ်မ့ၢ်ဘၣ်ဘၣ်မ့ၢ်ဂ့ၤနီၤ ဂၤဖိၣ်ဃဲကိးဘုမ့ၢ်ဂ့ၤ ဖိၣ်ဃဲဖဲးတၢ်မ့ၢ်ဂ့ၤနီၤ ပှၤဝဲလဲၤဖဲးစၢၤဖိၣ်ဃဲမးမးနီၤ ဖိၣ်ဃဲသ့ၣ်လဲၤဖဲးစၢၤအီၤယဲ ပှၤလဲၤဖဲးစၢၤအီၤနာ်က့ဝဲဒုး ဝဲဆိကမိၣ်တဘၣ်ဘၣ်နီၤ ဝဲဆိကမိၣ်တဘၣ်လီၤဒုးဝဲလဲၤဖဲးန့ၢ်ဒီးန့ၢ်ကၢ်လီၤသးန့ၣ်နီၤ တုၤမ့ၢ်တဂၤဖဲးန့ၢ်ဒီးဖဲးန့ၢ်ကၢ်လီၤ ဘၣ်ဃးဒီးပှၤအိၣ်တဝီဖျၢၣ်ပူၤန့ၣ် ဃူတပှၢ်လီၤတဲဝဲဒၣ် ဃူတပှၢ်မ့ၢ်လၢဖိၣ်ဃဲအိၣ်န့ၣ် ယန့ၣ်ဒုးဖိၣ်ဃဲတဲတၢ်န့ၣ် ပှၤမၤတၢ်လီၤနီၤ ဖဲးအီၣ်သံၣ် ဖဲးအီၣ်ဃု ဖဲးအီၣ်ဘု ဖဲးအီၣ်ဘုဃုန့ၣ်နီၤ ကူဘုကူဃု ဖဲးအီၣ်သံၣ် ဖဲးအီၣ်ဃုန့ၣ် တဲဝဲဒၣ်ဖဲး ကဖဲးဘၣ်သး တဘျီဘျီန့ၣ် ခံနံၤသၢနံၤန့ၣ် ဝံၤကီးလီၤဒဲး ကိးအီၤဒီးဝံၤကီးလီၤဒဲးနီၤနီၤ ဘျီန့ၣ်မ့ၢ်ဒ်သိးလၢ ဖိၣ်ဃဲန့ၣ် ပှၤ ဝဲဒ်သိးလၢအဝဲ အိၣ်ဖိသၣ်ခွါတၢ်န့ၣ် ဘၣ်ဒီးကန့ၢ်အီၤလၢနံၣ် 20 20 ဘျဲၣ်လံ တုၤမ့ၢ်လၢနံၣ် 20 20 ဘျဲၣ်လီၤဒုး ပှၤကညီလၢဝဲန့ၣ် ဘၣ်ဃးဒီးလၢဒိၣ်တုာ်ခိၣ်ပှဲၤနီၤ ဒိၣ်တုာ်ခိၣ်ပှဲၤလၢတုၤဖံးတုၤမၤဂံၢ်ဘါလၢပှဲၤနီၤ သုထံဖံးညၣ်လၢပှဲၤနီၤ ဒိၣ်ပိာ်ခွါတၢ်ဒုးတဲဝဲ ပှၤဒိၣ်ပိာ်ခွါဒုး တီတီတ့တ့နီၤ ဖံးပှဲၤညၣ်ပှဲၤဂံၢ်ဂ့ၤဘါဂ့ၤနီၤ ဖိၣ်ဃဲန့ၣ် ပှၤဘၣ်ဃးဒီးလၢလဲၤကူလဲၤဖဲးနီၤ လဲၤကူလဲၤဖဲးလဲၤ ဝံအီၣ်ဘုဝံအီၣ်ဟုမတၤဒုး ပှၤကမၤတြၢၤဖိၣ်ဃဲအံၤမးနီၤ ဘၣ်ဃးလၢကူသ့ၣ်ကူဝၣ်တပၤနီၤ တၢ်ဖိသၣ်ဒိၣ်ထီၣ်ဒီးပဂံၢ်ဂ့ၤဘါဂ့ၤ ဒီးဖံးပှဲၤညၣ်ပှဲၤန့ၣ် ပှၤအကဲအီၤမးနီၤ ဖိၣ်ဃဲန့ၣ် ဖိၣ်ဃဲန့ၣ် တဲဒၣ်ပှၤခုဖံးခုမၤ ကဲဒီးနီၤ တမ့ၢ်လၢဖိၣ်ဃဲန့ၣ် ကၢၣ်သံကျူသံတမ့ၢ်ဘၣ်နီၤ ပှၤတနီၤနီၤတဲပှၤ ပှၤဖိဒိၣ်ဖိၣ်ဃဲအံၤ ပှၤ အိၣ်ဒူအိၣ်တဝီအံၤ ပှၤ ပမ့ၢ်ဘၣ်တဲဒီး ဖိဃဲဒုး မ့ၢ်တအိၣ်ဘၣ်ဒုးဘၣ်ဒီး ပှၤကညီဖံးတၢ်မၤတၢ်ဒုးကဃူတဃူနမီၢ်အံၤဘၣ်တဲဝဲ, ပှၤဖိဃဲန့ၣ် အတဲအီၤဒီးသ့ အဖျဲအီၤဒီးဘၣ် ပှၤကနၣ်အီၤဘၣ်ကမး တဲဝဲ တဘၣ်ဃးလၢဖံးတၢ်မၤတၢ်တဲတၢ်ပိၢ်တၢ်မတၤန့ၣ်, ပှၤမ့ၢ်ဘၣ်ဃးလၢကိးဘုအီၤဒုးတနံၤတလီၢ်နၤအံၤအံၤလဲၤလဲၤတဲဝဲ တၢ်မ့ၢ်ဘၣ်လၢဖဲးဒုးမၤသးနီတယၤနၤ ဘၣ်လၢခံနံၤသၢနံၤ, ပှၤတဲဒၣ်ဘၣ်ဃးလၢအိၣ်ဒၣ်န့ၣ် ပှၤကညီဒၢးန့ၣ် တဲဒၣ်အဒၢးန့ၣ် အိၣ်ညါလၢ 30, 30 ဘျဲၣ် 40 ဂၤလံနီၤ, ပှၤမ့ၢ်ဘၣ်ဃးလၢဖိသၣ်ခွါနီၤ အိၣ်ဖိသၣ်ခွါအိၣ်ပှဲၤဂၤလဲၣ်န့ၣ်, ဘၣ်ဃးလၢဒူပူၤတဝီပူၤနီၤ မုၣ်ကနီၤပှဲၤဂၤလဲၣ် ဖိသၣ်ခွါပှဲၤဂၤလဲၣ်န့ၣ်, ပှၤပာ်လီၤဝဲဒၣ်အခိၣ်န့ၣ်လၢဖိဃဲန့ၣ်နီၤ မ့မ့ၢ်လၢဖိဃဲန့ၣ် တဲဝဲဒၣ် မ့ၢ်သုကပာ်လီၤယၤအခိၣ်လၢယၤန့ၣ် တဲဝဲဒၣ်, သုပာ်ဒုးသုပာ်သ့ တနာ်မ့ၢ်က့ၤန့ၣ် တဲဝဲဒၣ် သးဝဲ သးအိၣ်တဂၤဒ်အံၤ သးမိၢ်တအိၣ်သးတအိၣ် သးပၢ်တအိၣ်ဘၣ်, သးဖံအီၤတအိၣ် သးဖုအီၤတအိၣ်ဘၣ်, အထံၣ်အမီန့ၣ် သးဝဲဒၣ်န့ၣ် တဘျီခီၣ်တဘျီသ့ၣ် သးမၤဝဲသးသး သးအိၣ်ဒၣ်ဖဲသးသးလီၤ, သးမိၣ်သးလဲၤတလိၣ်လိၣ်ဒီးသးလဲၤ, သးတအိၣ် တၢ်သးတအိၣ်ညၣ်သးဘၣ်တဲဝဲ ဒ်သိးလၢသုမ့ၢ်ပာ်လီၤမုၣ်ကနီၤခိၣ် ဖိသၣ်ခွါခိၣ်ဒီးပာ်ဃီၤလၢခါဃၢၤမး တဲဝဲ, ဖိၣ်ဃဲန့ၣ်တဲဘၣ်ညီန့ၣ်နီၤ, ပှၤတဲဖိဒိၣ်ဖိၣ်ဃဲဧၢ ပာ်လၢနၤလီၤ, ဘၣ်လိၣ်ဘၣ်လၢနၤလီၤ, မ့မ့ၢ်လၢပှၤဂၤဒုးပှၤဒီးတဲတသ့ဖျဲတသ့ဒ်သိးနၤဘၣ်နၤ, မ့မ့ၢ်ကနၤနမၤသးနတဲအီၤဒီးပှၤကနၣ်တၢ်မုာ်ကိးဂၤဒဲးလီၤ, ဖျဲအီၤသးဘၣ် ပှၤမ့တမ့ၢ် တဲဝဲဒၣ်သးဝဲဒၣ်န့ၣ် သးကတဲညီသုယိယိလၢသးတချုးသးတဒါကိးထံၣ်ဘၣ်, သးဖဲသးအိၣ်တဂၤယါခီဒုး သးတဲပာ်သုလံဒီး သးမၤဖဲသးသး သးအီၣ်ဒၣ်တၢ်ဖဲသးသးလီၤ, သးမၤမ့ၢ်မုာ်ဘျီဘျီဒီးသးမၤ, သးမ့ၢ်မၤမ့ၢ်မုာ်ဘျီဘျီဒီးသးဟးလီၤတဲဝဲ, ဟးဒၣ်ဝဲ အိၣ်ဒၣ်ဝဲ မၤတဘၣ်ဘၣ် ဖိဒိၣ်ဖိၣ်ဃဲ, နမ့ၢ်ကဲဘၣ်ထံၣ်န့ၣ်ဝံၤလီၤ, နမ့ၢ်ကဲဘၣ်မုၣ်ကနီၤခိၣ်ဖိသၣ်ခွါခိၣ်န့ၣ် တဘျီန့ၣ် ကတၢၢ်လၢကမၢအီၤဘျီဒုးဝဲဘၣ်မၤလီၤနၤနီၤ, sorry နီၤ, ပှၤတုၤမ့ၢ်လၢဝဲကဲဝဲမုၣ်ကနီၤခိၣ်ဖိသၣ်ခွါခိၣ်ဘျီဒုးသး, သဝီဒီးဒိၣ်ထီၣ်လံနီၤ, သဝီဒိၣ်ထီၣ်လံဘျီဒုးသး, တဘျီညါခဲန့ၣ် တၢ်ဂၤလၢညါန့ၣ် ကၠီဖၠၣ်ဒုးတအိၣ်ဘၣ်နီၤ တဲဝဲဒၣ်, ဘၣ်ဃးလၢလဲၤမၤဘူၣ်လဲၤမၤဘါလၢကၠီလၢဖၠၣ်မတၤဒုးတအိၣ်ဘၣ် အိၣ်ဝဲလၢတၢ်ဖံးအီၣ်မၤအီၣ်တပၤလီၤ. မ့ၢ်ဘၣ်ဃးဒီးလၢတၢ်ဖံးအီၣ်မၤအီၣ်ဒီးတနီၤနီၤတၢ် အိၣ်ဒီးဖံးတၢ်လီၤထူးလီၤကးနီၤ ဖံးမၤတၢ်လီၤထူးလီၤကးဖံးမၤန့ၣ်, လီၤထူးလီၤကးဒ်ဆံးဖိဆံးဒီးတၢ်, ဒ်သိးဖိၣ်ဃဲန့ၣ်, ကပာ်လီၤမုၣ်ကနီၤဖိခိၣ်ဖိသၣ်ခွါခိၣ်ဘျီဒုးတၢ် ဝဲဘၣ်လဲၤကိးထီၣ်ဝဲဒၣ်န့ၣ်နီၤ ကိးထီၣ်ပှၤကူပှၤကညီဒီးတၢ် လဲၤဖံးစၢၤလဲၤမၤစၢၤ ဘၣ်ဃးလၢအိၣ်တၢ်န့ၣ် တဲဝဲဒၣ်ဃူခီၣ်လီၤကျိၤမးနီၤ. ပှၤဖိၣ်ဃဲန့ၣ် ခီၣ်တဘျီသ့ၣ် ပှၤတၢ်ကၢတၢ်ကျိၤသးန့ၣ် ယီၤထီၣ်ချံလွဲနီၤ, တတဲပှၤတပိၢ်ပှၤဘၣ်, တၢ်တုၤလၢယီၤထီၣ်ချံလွဲလီၤဒုးတၢ်, လီၤလၢလီၢ်ခံအတဲ ပှၤ ခွါဖိၣ်ဃဲတဂၤဒီးမးလဲၤစံၣ်ဖဲလဲၣ်ဂီၤလဲၣ် ပတထံၣ်အီၤတသ့အီၤဘၣ်, တတဲဘၣ်ပှၤဘၣ်, တၢ်လဲၤတၢ်က့ၤဒီးကြၢးအီၣ်လၢဘၣ်တဲအီၣ်ပှၤမး, မ့ၢ်အမုာ်ဒ်လဲၣ်အကါဒ်လဲၣ်ဒီး တတဲဘၣ်တပိၢ်ဘၣ်ဒီး ကတယာ်တၢ်ခိၣ်တၢ်ခံတဘၣ်အံၤဘၣ်. အိၣ်ဒီးတနီၤနီၤသ့ၣ်တဲဝဲမ့ၢ်နၤ, တတဲဘၣ်ပိၢ်ဘၣ်ပှၤဘျီ ပတယာ်ကဘၣ်ဝဲလဲၣ်နၤ ဝဲလဲၤဒ်တကျီၢ် လဲၤဒ်တကျါဘျီဒီး ပှၤသ့ၣ်ညါဘၣ် တၢ်တနီၤနီၤန့ၣ် တဲဝဲဒၣ်အကစၢ်တဲဝဲဒၣ်လံသးဝဲဒၣ်ဒုး, တခီတဘျီသ့ၣ် တၢ်မ့ၢ်တမုာ်သးဘျီဒုးသးဟး, ဒ်သးကျီၢ်သးအီၣ် ဒ်သးကျီၢ်လီၤ, ဒီးသးအိၣ်တဂၤယါအံၤ တၢ်တအိၣ်ဒူသး တၢ်တအိၣ်တဲသး တၢ်တအိၣ်သိၣ်သး တၢ်တအိၣ်မၤသးနီတမံၤဘၣ် သးမၤဝဲသးသးသီၣ်တၢ်ဖဲသးသးလီၤ. ခီဒုး ကတဲမၤဘၣ်မၤပျၢ်လိာ်ယါန့ၣ် ကလဲၤဒၣ်ဝဲဒီး ကအိၣ်နီတဂၤဒီး ခီတဘျီသ့ၣ်ဒီး ကဆိကမိၣ်ဆိကမးတၢ်တဂၤက့ၤ ဖိၣ်ဃဲန့ၣ် ယီၤထီၣ်ကျံယီၤထီၣ်ပျၢ်အိၣ်ဝဲဒၣ်ထူၣ်န့ၣ်ထီၣ်ဝဲဒၣ်လၢကစၢၢ်ကျါန့ၣ်နီၤ, ထီၣ်ဝဲဒၣ်လၢကစၢၢ်ကျါန့ၣ် တဲဒၣ်မံဝဲပှဲၤသီၣ်လဲၣ်, ဝဲလဲၤမံအီၤလၢပှၢ်ဖးဒိၣ်န့ၣ်နီၤ, လဲၤမံလၢပှၢ်ဖးဒိၣ်န့ၣ် တၢ်ဃုအီၣ်ဃုအီဝဲဒၣ်န့ၣ် တမ့ၢ်ဘၣ်ဃးလၢချံးတခိၣ်နၤဒုး, တခိၣ်ညၣ်ဃ့နၤဒုး တဲဝဲသၣ်ဃ့ထီၣ်ဝဲတဘိ တဘိ တဘိ တဘိန့ၣ်နီၤ, သၣ်ဃ့ထီၣ်ဝဲတၢ်ဝံၤလီၤဒီး အချံးန့ၣ် တဲဒၣ်ခးန့ၢ်အီၤလၢသၣ်ဖးဒိၣ်ညါခဲနီၤ, ဘၣ်ဃးလၢတၢ်အုးတၢ်သီၣ်သးဒုးခးန့ၢ်အီၤက့နီၤ, မ့ၢ်ဘၣ်ဃးလၢထီၣ်တံၢ်တၢ်သူမတၤဒုးခးတန့ၢ်ဘၣ် မ့ၢ်ဘၣ်ဃးဖဲတၢ်အုးတၢ်သီၣ် မတၤကျါဒုးခးဝဲန့ၣ် ညီပူၤပူၤန့ၣ် တဲလဲၤတၢ်တဘျီန့ၣ် ပှၤခးန့ၢ်ညီဝဲဖးအါညါခဲက့နီၤ, သၣ်ဃ့ သၣ်ဃ့ထီၣ်ဝဲလၢတဝီ ဟဲလၢတဝီလၢ sorry နီၤ လၢပှၢ်ဝဲန့ၣ်, သၣ်ဃ့ သၣ်ဃ့တုၤဝဲလၢ ဘၣ်ဒီးလဲၤမံအီၤအိၣ်လၢအနွံညါက့နီၤ တဲဝဲ တုၤဝဲလၢတၢ်လၢဝံထီၣ်ညီတဂၤလံက့နီၤ တၢ်ညၣ်ဃ့န့ၣ်, တုၤမ့ၢ်လၢဝံထီၣ်ဘျီဒုးဝဲဟးက့ၤဝဲဒၣ်န့ၣ် ဟးက့ၤတၢ် ပှၤဒူဖိတဝီဖိထံၣ်အီၤဒုးမ့ၢ်ဘၣ် ခွါဖိၣ်ဃဲဧါ မ့ၢ်ဖိဒိၣ်ဖိၣ်ဃဲဧါ မ့ၢ်ပှၤကၠီဖိၣ်ဃဲဧါနီၤ, ပှၤဒီးနလဲၤဖဲလဲၣ် နက့ၤဖဲလဲၣ် နတတဲဘၣ်ပှၤ နတပိာ်ဘၣ်ပှၤဘၣ် နလီၤမၢ်ပ့ၤ လၢခီအံၤ တယာ်တၢ်ခိတၢ်ခံတဘၣ်ဒီး မ့တမ့ၢ်လဲၤဘၣ်ခိၣ် ဒီးလဲၤတၢ်လိၣ်လိၣ်ဒီး နတဲဘၣ်ပှၤက့ တကျၢၤတခီဘၣ် ပအိၣ်လၢခံပဆိကမိၣ်မး နလဲၤမၤသံလိာ်သး မ့ၢ်လဲၤကၢၣ်လီၤကီၢ် မ့ၢ်လဲၤခးသံလိာ်သး တၢ်တတဲယဲဘၣ်မး တဲဝဲဒၣ်သးနာ်က့လၢတၢ်ကသံတၢ်ကပှၢ်ကျါန့ၣ် သးတဆိကမိၣ်ဘၣ် တဲသးတမံမီၢ်ဘၣ်နီတဘျီဘၣ်. တၢ်မ့ၢ်တၢ်လၢ တၢ်လၢနလဲၤဃုအီၣ်နလဲၤဃါအီၣ်တၢ်န့ၣ် တဲဝဲနမ့ၢ်ဟးတဲဘၣ်မုာ်ပှၤန့ၣ် ဘၣ်နီၢ်နီၢ်န့ၣ် ဝဲအိၣ်ဒီးအဝဲကးနၤအိၣ် အဝဲတဲနၤအိၣ်န့ၣ် ဒ်သိးနလဲၤဃုအီၣ်တၢ်နလဲၤဃါအီၣ်တၢ်န့ၣ် အချ့ရၤမး တဲဝဲဒၣ်. နီၢ်နီၢ်န့ၣ် နမၤမ့ၢ်သ့မၤဘၣ်န့ၣ် နဘၣ်ဟးအီၣ်လဲၤကစုဒု လၢကသ့ၣ်ညါနီတဂၤဘၣ်န့ၣ် အကိညၢ်တစဲးတဲဝဲဒၣ်. နလဲၤဃုအီၣ်ဃါအီၣ်တၢ်သ့ၣ်ဘၣ် အိၣ်ဒီးတဲမ့ၢ်ယၤဖိဒိၣ်ဖိၣ်ဃဲ ဒီးတၢ်ဂ့ၢ်တၢ်ကျိၤခါန့ၣ် ပတနၢ်ဟူဘၣ်နီတဘျီမး ကတဲကိၤတဲဒိယပှၤမး. မ့တမ့ၢ် တဲဒၣ်လၢညါခါန့ၣ် သးဖံန့ၣ် တဲပျးယၤသးမး တဲဝဲ. ခါန့ၣ် သးဖံန့ၣ် သံတၢ်ဟုၣ်သးဖးယံာ်လံ တနၤမ့ၢ်က့န့ၣ် သးနီၣ်ဘၣ်လၢတၢ်သိၣ်တၢ်သီတသးဒံး. တနၤမ့ၢ်က့ဒီး ပှၤသးပှၢ်လၢညါတၢ်သိၣ်တၢ်သီန့ၣ် တလိၣ်ခီကပၤဘၣ် တဲဝဲဒၣ်. နမ့ၢ်ခီကပၤဒီး အဝဲ အတုၤအဘျီဒီး ဝဲကမၣ်န့ၢ်နၤ တဲဝဲ. တၢ်လၢပှၤမၢလီၤနၤ ပှၤတဲပာ်နၤကန့ၣ်န့ၣ် နဘၣ်လူၤပျၢ်ဆွဲတနီၤ နဘၣ်မၤတနီၤ တမၤဘၣ်တနီၤ. နမ့ၢ်မၤခဲလၢာ်လီၤဒီး ကဲနတၢ်လီၤတိၢ်လီၤကး, နမ့ၢ်တမၤဘၣ်ဃးဒီး ကဲဝဲဒၣ်နတၢ်ဟးဂူာ်ဟးဂီၤလၢနကစၢ် တဲဝဲ. လီၤန့ၣ် ဖိၣ်ဃဲန့ၣ် ထါက့ၤတုၤလီၤဒီး ဝဲပာ်လီၤဝဲဒၣ်အဃးဖိပူၤန့ၣ် ဆံးထီၣ်ဝဲဒၣ်တဘိဘၣ်တဘိ, တဘိဘၣ်တဘိန့ၣ်နီၤ, တဘိန့ၣ် မ့ၢ်ချံးဧါ မ့ၢ်တခိးဧါ မ့ၢ်တၢ်ဖိညီညၣ်ဒီး အိၣ်ဝဲမျိုးမျိုးနီၤ. ပှၢ်ဘျီညါခဲန့ၣ် ဝဲကိးထီၣ်ဝဲဒၣ်ဒူဖိတဝီဖိန့ၣ် ဝဲဟဲဟံးအီၣ်ချံးညၣ် ဟဲဟံးအီၣ်တခိးညၣ်နီၤ. ဝဲနီၤလီၤ နီၤလီၤ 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 ဒီးအိၣ်လၢဖျၢၣ်လၢအ 40 လီၤဒီး ဝဲနီၤလီၤဒၣ်တဂၤတတဲ တဂၤတတဲတဲဖိန့ၣ်နီၤ. မ့မ့ၢ်ခါဒီး မ့မ့ၢ်ဘၣ်တဲဒီး ကိးဒီးတဂၤ 1 ကံလိ 1 ကံလိဘျဲၣ်ယၤန့ၣ်နီၤ. တဂၤတတဲ တဂၤတတဲ ဘိၣ်ဒီးလၢသ့ၣ်လၣ်နီၤ, တဂၤတဘိၣ် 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 တဂၤတဘိၣ်န့ၣ် ပှၤ တဲဝဲဒၣ်ကူညီပှၤဒီးဖျၢၣ် 40 န့ၣ် ဂၤကပၢၤဂၤကပၢၤအံၤနီၤ. အကစၢ်န့ၣ် အိၣ်ကပိၢ်အိၣ်မိၣ်ဒၣ်ဖဲခံကပၢၤဒီးသၢကပၢၤက့လီၤဘၣ်ဒီးနီၤ. ပှၤဘျီညါခဲန့ၣ် ပှၤတဲပှၤ ဖိဒိၣ်ဖိၣ်ဃဲမ့ၢ်ဂ့ၤ ခွါဖိၣ်ဃဲမ့ၢ်ဂ့ၤနီၤ, ပှၤအီၣ်ဘၣ်စူၤလီၢ်ခီၣ်ခိၣ်ပှၤဒုး, ဘၣ်ဃးလၢပအီၣ်ဘၣ်စူၤလီၢ်ခီၣ်ခိၣ်ဒီး လဲၤဃုဝဲဒၣ်ပှဲၤဘျီလဲၣ်ဒီး ပအီၣ်ဘၣ်မးမးလီၤနီၤ. တအီၣ်ဘၣ်မးဒီးတအိၣ်နီတဘျီဘၣ်. အါတက့ၢ်လၢ အိၣ်အါဂ့ၤ န့ၢ်အါဂ့ၤ န့ၢ်စှၤဂ့ၤန့ၣ် ဟးက့ၤဟ့ၣ်ဒီးပှၤမးမး ပှၤဝဲဒၣ် တၢ်ပာ်သူၣ်တၢ်ပာ်သးဒုးဖးသ့ၣ်ညါ ဖဲအိၣ်ဒူအိၣ်တဝီပူၤဒီး ပှၤကြၢးလၢဘၣ်ဃုန့ၢ်အမါတဂၤဂၤနီၤ ပှၤတဲဝဲ. ဒီးပှၤတဲကန့ၣ်ဒီးနီၤ ခွါဖိၣ်ဃဲဧါ ဖိဒိၣ်ဖိၣ်ဃဲဧါနီၤ, မ့ၢ်ဃုန့ၢ်အမါတဂၤဒုး အဝဲဒ်သိးဒီးအဝဲန့ၣ် အတၢ်ဆိကမိၣ်အတၢ်ဆိကမးဒီးကလီၤစှၤလီၤက့ၤနီၤ, ဒ်သိးဒီးအဝဲအိၣ်ဂၢၢ်အိၣ်ကျၢၤဒီးဟံၣ်ဖိဃီဖိ အိၣ်ဂၢၢ်အိၣ်ကျၢၤဒီးဟံၣ်ဖိဃီဖိဘျီဒီး အဝဲတၢ်ဆိကမိၣ်ဆိကမးသ့ၣ်ကလီၤစှၤတကဲးနီၤ, အဝဲဒ်သိးဒီးအဖိအမါမ့ၢ်တဲက့ၤအီၤ ဒီးဝဲအိၣ်တဂၤယါဒ်သိးအသးန့ၣ် ကလဲၣ်ကလူဒ်သိးဒီးထံအိၣ်လၢခုၣ်လၢ်ဖိလီၤ, မ့ၢ်ဒ့ခံတလၢလီၤဒီးထံလီၤ ဆ့ၣ်လီၤနီၤ, အဖိစါယါန့ၣ်လီၤ. ပှၤတနီၤနီၤလၢကသူၣ်က့သးပှၢ်န့ၣ် ပှၤတဲမ့ၢ်ဒီးဖိဒိၣ်ဖိၣ်ဃဲအံၤ ကဘၣ်ကးန့ၢ်မါတဂၤ, မ့ၢ်တကးန့ၢ်ဘၣ်ဒီး ပှၤတအိၣ်ယါဒီးဖိတဘၣ်ဘၣ်, တဘျီန့ၣ်ပှၤလဲၤကးန့ၢ်ဝဲဒၣ်အမါန့ၣ်နီၤ. ပှၤလဲၤကးန့ၢ်အမါဘျီဒုးသး, ပှၤတဲဖိဒိၣ်ဖိၣ်ဃဲဧၢ, နအိၣ်ဒၣ်ဒီးနအိၣ်နမါတဂၤနီၤဒီးတကဲးဘၣ်, တံၤတဲနၤ မ့ၢ်အိၣ်ဒ့ကီးဒီး နဟံၣ်ဖိဃီဖိဘၣ်ဒီးကကိးညါဖးဒိၣ်ညါတံၤတဲ သုတဲဒုးမ့ၢ် တၢ်ဃီလၢတဲမၤသးဝဲဒုးမၤသးမိၢ်ဒီးဟံၣ်ဖိဒီးဃီဖိဒုး, ဘၣ်ဒီးကကိးညါထီၣ်ကဲး သးလဲၤတၢ်ဟးက့ၤတုၤနာ်က့ဒီး သးတဘၣ်တ့ၢ်အီၣ်ဖီဘၣ်, အခါအံၤတနၤမ့ၢ်က့ဒီး သးတဘၣ်တ့ၢ်အီၣ်ဖီယံၤဘၣ်, တဲဒီးသးပာ်ညီဖဲဟံၣ်ခိၣ်ဟံၣ်ဃၢၤတဒူၣ်အံၤဒီး သ့သးလဲၤတၢ်တဘျီလၢ်လၢ်န့ၣ် ဟးက့ၤန့ၣ် သးတဘၣ်တ့ၢ်အီၣ်တၢ်အီၣ်တၢ်နီတဘျီဘၣ် ဖဲသးအိၣ်တဂၤကါအံၤန့ၣ် ဒီးဘၣ်ဃးဒီးလၢသးလဲၤဃုအီၣ်မ့ၢ်ဂ့ၤ သးလဲၤဖံးမ့ၢ်ဂ့ၤ သးလဲၤမၤမ့ၢ်ဂ့ၤ, လၢသးလီၢ်ခံသးဟးက့ၤန့ၣ် ပှၤဖီပာ်န့ၢ်သးမ့ၤ မ့ၢ်မးဃီန့ၣ် ပှၤကိးလဲၤအီၣ်ဝဲဒၣ်မ့ၤလၢပှၤဒၢးန့ၣ် တဲဝဲဒၣ် ကိးဘျီကိးဆၢကိးကတီၢ်ဒဲးက့လီၤ. တဲအမ့ၢ်တမ့ၢ် ဖိဒိၣ်ဖိၣ်ဃဲမ့မ့ၢ်က့လၢ နမ့ၢ်ဟံးစ့ၢ်ကီးနဖိမါဒီး အကဲဒိၣ်ကဲဒ်ဒဲး, တၢ်လၢသ့ၣ်ဒီး အမ့ၢ်သံဒီးဘၣ်ပာ်တ့ၢ်အီၤဒီးပဒၢး, ပှၤကညီမ့ၢ်သံဒီးဘၣ်ပာ်တ့ၢ်လီၤဒီးစၢၤ အမ့တမ့ၢ် တဲဒၣ်ခါဒုး သးဟးတဘျဲတဘၣ်, မုၢ်ဂၤသ့ၣ်ဖါတံၢ်သ့ၣ် သးဟးမ့ၢ်ဘျဲမးတဲဝဲ, သးဟးမ့ၢ်ဘျဲလီၤဒီး သးဘၣ်မ့ၢ်ဟံးဖိ သးမ့ၢ်ဟံးမၤသ့ၣ်ဟံးသ့ၣ်, ခါန့ၣ် သးအိၣ်တဂၤပာ်စၢၤ သးဖံးမၤပာ်စၢၤကအံၤလီၤ မၤတဘၣ်ဘၣ်. အိၣ်ဒီးဝဲတဲအီၤမ့ၢ် ပဒိၣ်ပှၤကစၢ်တဲနီၤ, မ့ၢ်လီၤဘၣ်လီၤဒိးလီၤဒုး ဖဲဆၢကတီၢ်မ့ၢ်ဘၣ်ဒီး ပကသ့ပကဖျီနၤလီၤ. ဘၣ်နီတမံၤဘၣ် တဲဝဲ. တဘျီန့ၣ် ဖိၣ်ဃဲန့ၣ် တၢ်တဲဝဲဒၣ် မ့ၢ်မးမုၢ်ဂၤဖါတံၢ်ဧၢ, သးလဲၤဃုအီၣ်သးလဲၤဃုအီၣ်ဒီး တၢ်ဘၢၣ်စၢၤဒီးယံာ်ထီၣ်ဒီးလံ, ခါဒီးသးမိၣ်သးလဲၤဒီး မၤတဘျီဒီး သးမ့ၢ်လဲၤဒီးတဘျီဒီး သးဆိကမိၣ်လၢ သးကမၤကလၢသ့ၣ်နၤပှၤဘိလီၤ တဲဝဲလၢချံလၢပျၢ်ကျါအံၤ, သးဆိကမိၣ်ဒီးသးတမၤလၢၤဘၣ်. သးမ့ၢ်လဲၤဒီးတဘျီဒီး သးဆိကမိၣ်သးလၢ ဒ်သိး သးမူသးတကိးဧါ သးဖိဒိၣ်ကၢ်လံၤဧါ သးမုၢ်ဂၤဖါတံၢ်ဧါ ကလဲၤပျးဘၣ်သးသးခံတဂၤဂၤယဲဧါ. မ့ၢ်လဲၤပျးဘၣ်သးခံတဂၤဂၤဒီး မ့ၢ်အဲၣ်ဒိးလၢမ့ၢ်မိၣ်သးလဲၤလဲၤလဲၤပျးသးခံသ့, တမ့မ့ၢ်လၢမ့ၢ်လဲၤဘၣ်ပခံဂၤ, ခံဂၤမ့ၢ်ဂ့ၤ သၢဂၤမ့ၢ်ဂ့ၤဒီး မုၢ်တကဲးတဲဝဲ နဟးတဂၤဒီး နတဲတၢ်သ့ၣ်တကိးတအိၣ်သ့ဘၣ် တမ့ၢ်လဲၤခံဂၤသၢဂၤဒီးကမုာ်ဒိၣ်ကဲး. အၢ တဂၤတဲ နမ့ၢ်တဲဘၣ်ပှၤဒုး ပကလဲၤဝဲဒီး ပမိၣ်သးလဲၤဟးလၢခူခိၣ်ပှၢ်ပူၤလၢ ပှၢ်ဖးဒိၣ်မတၤပူၤဒီး ပဟးက့ၤအိၣ်ဒီးနၤအံၤ တၢ်ဘၢၣ်စၢၤဖးယံာ်ဒီး ပတလဲၤဟးဘၣ်လၢပှၢ်ဖးဒိၣ်နီတခဲနီတခီဘၣ် ပှၢ်လၢယံၤပှၢ်လၢယီၢ်န့ၣ်. တဲမ့ၢ်န့ၣ်န့ၣ် ခဲဂီၤကီၢ်န့ၣ် ကတဲထီၣ်ပာ် ကတီၤထီၣ်ပာ်သုဘုဘ့ၣ်ဘုသး မ့ၢ်အါတကဲးဖိတဲဝဲဒၣ်. ခဲဂီၤကီၢ်လၢဂီၤဂီၤန့ၣ် နမ့ၢ်တဆံးတဝါဘၣ်န့ၣ် ဟဲပိာ်ကၠိယၤမ့ၢ်ဂီၤ ဒ်သိးဒီးပှၤထံၣ်တအါဘၣ်န့ၣ် တဲဝဲဒၣ်. တၢ်လၢနဟးထီၣ်ဟးလီၤလဲၤဃုဖံးအီၣ် လဲၤဃုအီၣ်လဲၤဃုအီၣ်န့ၣ် နဘၣ်ဟးထီၣ်မ့ၢ်ဂီၤ ဒ်သိးဒီးနလဲၤဟးထီၣ်မ့ၢ်တဂီၤ ပှၤမ့ၢ်ကးနၤ အါဂၤအါဂၤန့ၣ် ပှၤကီၢ်ပူၤအါဆူၣ်န့ၣ် အိၣ်ဒၣ်ကျံၣ်ဒၣ်ကျီ တဲဝဲဒၣ်. နကလဲၤဃုအီၣ်ဃုအီၣ် နတဲလၢ နကလဲၤဃုအီၣ်ဃုအီၣ်န့ၣ် တဲတသ့ယဲၢ်ဘၣ်. နကဘၣ်တဲလၢလဲၤဖံးလဲၤမၤဒီး ဒ်သိးနအီၣ်လံၣ်ဒီးတၢ် နာ်က့နဟးထီၣ်မ့ၢ်ဂီၤဒီး အဂ့ၤဒိၣ်ကတၢၢ်လီၤ. အၢဒီး ပှၤတဲအီၤ မ့ၢ်လံ, မ့ၢ်ကၢ်နတဲန့ၣ် ပကဟဲဂီၤဂီၤလီၤ. တဘျီန့ၣ် အဝဲလဲၤဝဲဒၣ်န့ၣ် ကၠီဖိၣ်ဃဲနီၤ, တုၤမ့ၢ်လၢ အဝဲတဲဂီၤညီဝံၤအနီၢ်ဒီး အဝဲလဲၤတဂၤလီၤ. အဝဲလဲၤတဂၤန့ၣ် လဲၤ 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 အဝဲလဲၤလၢမုၢ်ဟါလီၤနၤ, အဝဲလဲၤ လဲၤ လဲၤ ပှၢ်တုၤလၢဖးဖီမုၢ်မိၢ်သးမံအီၤနီၤ, အဝဲနီၣ်ဘၣ်တၢ်အံၤ မဟါယတဲပာ်ပှၤညီနီၤ, တၢ်ယမ့ၢ်လဲၤလီၤတဂၤ ယတဲပာ်ပှၤညီဝံၤ ပှၤမ့ၢ်ဟဲပိာ်ကၠိယၤ ဒီးပှၤမ့ၢ်တဟဲထံၣ်တယၤဘၣ်ဒီး ပှၤ တၢ်ကဲထီၣ်ဒီးတၢ်ကျံၣ်တၢ်ကျီ တၢ်နတဲန့ၣ်န့ၣ် ကျံၣ်နမး နမ့ၢ်တဲပှဲၤန့ၣ်ဒီး နဘၣ်လဲၤပှဲၤန့ၣ် နမ့ၢ်တဲမုၢ်နံၤဝဲန့ၣ် နဘၣ်လဲၤမုၢ်နံၤဝဲန့ၣ်လီၤ. အအံၤဒ်သိးလၢသးလံၣ်တၢ်သးလီတၢ်နီၤမး အဝဲဆိကမိၣ်တၢ်ဘၣ်လၢဝဲဟးက့ၤကဒါလီၢ်ခံနီၤ. ဝဲဟးက့ၤကဒါလီၢ်ခံဒီး ဝဲဟးက့ၤအိၣ်ဝဲဖဲဒီးန့ၣ်နီၤ ဟးက့ၤမံ ပှၢ်ဟးက့ၤတၢ် လဲၤတုၤလၢဖးဖီမုၢ်ဟးက့ၤဒီးမုၢ်ဝါ မုၢ်ဝါထီၣ်ညီတကဲးဝဲယဲန့ၣ်နီၤ. ဝဲဟးက့ၤဒီးဝဲမံတဝံၤအသးဒီး ပှၤဟဲတုၤလီၤန့ၣ်နီၤ. တုၤမ့ၢ်လၢပှၤသၢဂၤလွံၢ်ဂၤန့ၣ် ဟဲတုၤလီၤဘျီဒီးတၢ် ပှၤတဲအဖိဒိၣ်ဖိၣ်ဃဲန့ၣ် တဲမၤလိ မၤမ့ၢ်ဂီၤဒီး တၢ်အံၤဘၣ်ဂီၤလီၤ. တဂီၤဘၣ်ဘၣ်မး တဲမံတဝံၤအသးဒ်တီၢ်တံၢ်ဒီး တလိၣ်ဘၣ် ကတဲခွါဖိၣ်ဃဲမ့ၢ်ဘိၣ်အပၢ် ကၠီဘုဘ့ၣ်ဘုသးန့ၣ်ကဲလံ. သးဘုဘ့ၣ်ဘုသးန့ၣ် ပာ်တီၢ်လၢပှၢ်ပူၤလံ သးဝဲဒၣ်န့ၣ်တဲဝဲ ဃးတၢ်မ့ၢ်ပာ်တီၢ်န့ၣ်လဲၤ ဘျီန့ၣ်ပျၢ်လီၤခံလဲၤဝဲဒၣ်န့ၣ်နီၤ. ဒ်သိးဒီးပှၤသၢဂၤလွံၢ်ဂၤအလီၢ်ဒီးကၠီၤဝဲဒၣ်လၢချံၣ် ဘၣ် ပှၤတဂၤအီၤဒီးကၠီၤဝဲဒၣ်လၢပဲပျိနီၤ ပဲပျိသ့ၣ်နၤ လၢညါန့ၣ် အက့ၢ်လၢတံၤလီၤဒီးသ့ၣ်နၤကျါ အလၢက့ၢ်တံၤလီၤကၠီၤ ဖျီၣ်တိၢ်အကျါနီၤ ဖျီၣ်တိၢ်အဖျီၣ်ထးဒီးအကိးဝဲ ထံၣ်ဘၣ်နီတဘျီအံၤဘၣ်နီၤ သ့ၣ်နၤလၢညါကျါန့ၣ် ဘျီန့ၣ် လဲၤ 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 လဲၤတုၤဝဲလၢ ပှၢ်ဖးဒိၣ်နီၤ မ့ၢ်တဲလၢဖုၣ်န့ၣ် ပှၢ်မ့ၢ်ဘၣ်ဃးလၢပှၢ်ဖးဒိၣ်န့ၣ် ဖဲတၢ်ယီၤထီၣ်သီချၢၣ်သၣ်မံခါန့ၣ်တဲဝဲ ပှၢ်မးထိၣ်ခ့အမ့ၢ်ထိၣ်ကိးမးကယူၤပှၢ်မးသးအုးအဒိကိးထီၣ်တထုး တထုးဝဲနီၤနီၤ ပှၢ်အံၤ ဒ်သိးဒီးထိၣ်ခ့ထိၣ်ကိးကယူၤတၢ်ကယူၤပှၢ်ဒီး ဒုးမ့ၢ်ခးဒုးလိၣ်လၢခးပ့ၢ်နီၤ ကခးဒုးပှၤဖိၣ်ဃဲဒၣ်ဘၣ် ဖိၣ်ဃဲတဲအီၤ တၢ်လၢပကခးအီၣ်န့ၣ် ဖဲတုၤနာ်က့န့ၣ် အိၣ်အါဖဲလၢဘၣ်ဆၣ်ဆၣ်နာ်က့န့ၣ် ပကဘၣ်ဃ့အီၣ်ဒံး တၢ်လၢပှၢ်န့ၣ် အိၣ်ဒၣ်ကစၢ်ယ့လီၤ တဲပမ့ၢ်ပာ်ကဲတၢ်န့ၣ် တၢ်ပာ်ကဲဝဲယ့လီၤ လိၤလိၤနကအီၣ်န့ၣ် နကဘၣ်ဃ့အီၤ တဲနာ်က့ဒုးဟဲတုၤလၢပှၢ်ဒိၣ်ပူၤလံ ဆိၣ်တၢ်တဂ့ၤ ထုတၢ်တဂ့ၤ တဲဝဲ ပှၤတဲပကွၢ်လၢနၤလီၤ ဖိဒိၣ်ဖိၣ်ဃဲ ပှၤတဘျီန့ၣ် တၢ်ဖိၣ်ဃဲန့ၣ် လဲၤဖီအီၣ်မ့ၤလၢထံကျိန့ၣ် အီၣ်မ့ၤဖီမ့ၤနီၤ, ဘုးအီၣ်ဝဲဒီးဒ့ဘုညၣ်လံၣ်ဒီး ပှၤတဲမ့ၢ်လၢနီၤ ဖိဒိၣ်ဖိၣ်ဃဲ ထိၣ်ဖိလံၣ်ဖိဒီဒူၣ်ဒီး ပခးအီၣ်ဒီးထိၣ်ဖိလံၣ်ဖိယါ, အိၣ်ခိးဘၣ်စၢၤသု, တဲဝဲဒၣ်ပဟဲတုၤသီယါဒီး ပအိၣ်ခိးဘၣ်စၢၤ ပကဘုးအီၣ်ပာ်စၢၤလၢဒ့ဘုညၣ်လံၣ်န့ၣ်, ဘျီန့ၣ် ဘုးအီၣ်လၢဒ့ဘုညၣ်လံၣ်န့ၣ် တဲဝဲဒၣ်န့ၣ် တကပၢယဲန့ၣ် တၢ်လၢညါခါန့ၣ် အိၣ်ဒီးဒ့ဘုညၣ်လံၣ်အီၤဒီး ပှၤကညီဃုအီၣ်ဃးဝဲဒၣ်တစှၤနီၤ, ပှၤကညီစှၤန့ၣ် ဃုအီၣ်ဃးဝဲဒၣ်အိၣ်အါဘၣ်န့ၣ် ဘၣ်ဃးလၢဆၣ်ဖိကီၢ်ဖိဒုးအိၣ်ရၤနီၤ မ့ၢ်ဘၣ်ဃးဒီးလၢ ပမ့ၢ်ဘၣ်တဲခါဘျီဒီး ဆၣ်ဖိကီၢ်ဖိလီၤစှၤဒၣ် ပှၤကညီအါထီၣ်ဒီးဆၣ်ဖိကီၢ်ဖိလီၤစှၤလံနီၤ, သ့ၣ်ဖိဝၣ်ဖိဒီးလီၤစှၤလံ ပမ့ၢ်ဘၣ်တဲနီၤ ပှၢ်ဖးဒိၣ်ဖးထီရၢနီၤ, ပမ့ၢ်ဘၣ်ကွၢ်ဒီးလူၤလဲၤပဝံၤလၢညါဒီး ပအူပမါဒီးအဒိန့ၣ်နီၤ ဒ်သိးမဲာ်တဝ့ၤပှၢ် မဲာ်တဝ့ၤပှၢ်နီၤ, သ့ၣ်ဒိၣ်ဝၣ်ထီဃီသူဃီဂီၤတထူၣ်ဒိၣ် တထူၣ်ဒိၣ်နီၤ တဘျီညါခဲအံၤန့ၣ် လဲၤကွၢ်န့ၣ် ကဲဝဲဒၣ်သ့ၣ်ဘီၣ်ဝဲန့ၣ်နီၤ, သ့ၣ်ဒိၣ်ဝၣ်ထီအိၣ်က့ၤဝဲပူၤထူၣ်ပူၤထူၣ်လၢပှၤလဲၤတသ့က့ၤတသ့ဘၣ်န့ၣ်လီၤနီၤ. လၢညါခါန့ၣ် ဘၣ်ဃးလၢမဲာ်တဝ့ၤပှၢ်န့ၣ် တဲဝဲဒၣ်တၢ်ကိၢ်လီၤမၢ်တဖျိလၢကီၤလၤဒ့ဘၣ်နီၤ တၢ်လၢခါန့ၣ်, ပမ့ၢ်ဘၣ်တဲဒီးက့ၤဒီးလူၤ အိၣ်ဝၣ်ဘျီခံ တၢ်သူခံ ပတၢ်ခံလၢ်န့ၣ်နီၤ, ပတၢ်ခံက့ၤတၢ်တဆီန့ၣ် ဘၣ်ဃးဒီးလၢ ပှၢ်ဒိၣ်ပှၢ်ထီဒုး အမံၤဒုးအမံၤအိၣ်ပာ်လီၤနီၤ, ပှၢ်ဒိၣ်ပှၢ်ထီန့ၣ် ပတၢ်ခံပှၢ်နီၤ, ပတၢ်ခံပှၢ် ပတၢ်ခံပှၢ်နီၤ. လၢညါခါန့ၣ် သ့ၣ်ဒိၣ်ဝၣ်ထီခါန့ၣ် သ့ၣ်လီၤဘံၣ်လီၤဘီၣ်ဒီးလၢာ်လံ, က့ၤဒီးလၢဝၣ်ဘျီခံ က့ၤဒီးလၢကလံၤလၢခံလၢ်နီၤ, ဘၣ်ဃးဒီးလၢသ့ၣ်ဒိၣ်ဝၣ်ထီဒုးတအိၣ်လၢၤဘၣ်. က့ၤပိာ်ဖှိဝဲတၢ်ပျိန့ၣ် က့ၤတုၤဒီးလၢဝၣ်ဘျီခံနီၤ, က့ၤဒီးတၢ်သူခံတကျါနီၤ က့ၤဒီးတၢ်သူခံတကျါန့ၣ် ဘၣ်ဃးဒီးက့ၤဝဲလၢတၢ်သူခံလီၤကပာ်ဒီးလၢပၢၤခိၣ်တပၤန့ၣ်နီၤ, ပလီၤပာ်ဒီးလၢပၢၤခိၣ်တပၤလၢဃီထံခိၣ်ပှၢ်လၢပတဲာ်ခံပတဲာ်တၢ်ကျါန့ၣ်နီၤ, လၢသ့ၣ်ဖိဝၣ်ဖိလၢအဒိၣ်အသွါဒုးတအိၣ်လၢၤဘၣ်, တၢ်တဒူၣ်န့ၣ်, တၢ်ဆီတလဲဝဲသးလၢနီၤ တဒ်သိးလၢညါလၢၤဘၣ်, တၢ်လီၤဘံၣ်လီၤဘီၣ်လၢ က့ၤဒီးလၢ က့ၤကဒါဒီးလၢ သ့ၣ်မ့ၢ်လဲၤဒီးတပၤန့ၣ်နီၤ, လီၤကဒါလၢ ဒ်သိးလၢ ဘိးလၢအီၣ်ဘူးဒဲလဲၤဘူးဒဲကျါန့ၣ်နီၤ, သ့ၣ်ဖိဝၣ်ဖိန့ၣ် တအိၣ်ဒိၣ်လၢၤဘၣ်နီၤ, အိၣ်ကလၢအပြံပြံ, ဘၣ်ဃးလၢဃီသူဃီဂီၤန့ၣ် တအိၣ်လၢၤဘၣ်. မ့ၢ်ဘၣ်ဃးဒီးပမ့ၢ်ဘၣ်တဲလၢညါတမံၤကၠီန့ၣ်နီၤ, ပှၢ်ရၢၢ်န့ၣ် ဖဲ ဖုခုၣ်ယုၢ်ဒိၣ်ထီၣ်ခါန့ၣ်နီၤ, ပှၢ်ရၢၢ်န့ၣ် အိၣ်ဒံးနီၤ, နကွၢ်နလဲၤဒ်သိးမဲာ်တဝ့ၤပှၢ်တၢ်န့ၣ် နလဲၤန့ၣ် တၢ်ကိၢ်လီၤမၢ်တဖျိဘၣ်နီၤ, ဒ်သိးတၢ်သူခံပှၢ်တၢ်လဲၤနီၤ တၢ်ကိၢ်လီၤမၢ်တဖျိဘၣ်, ဒ်သိးဝၣ်ဘျီခံပှၢ်ဒီး ပတဲာ်ခံပှၢ်ကျါန့ၣ်နီၤ ပတၢ်ခံပှၢ်ကျါန့ၣ် တၢ်ကိၢ်လီၤတဖျိဘၣ်နီၤ, မ့ၢ်ဘၣ်ကွၢ်လၢခါဒုး သ့ၣ်လၢအဒိၣ်သ့ၣ်လၢအထီဒုးတအိၣ်လၢၤဘၣ်နီၤ, ပန့ၣ်ပအူပမါဒီးဒိနီၤ, ဒ်သိးလၢ ကၠီဖီၣ်ဃဲလဲၤဟးအိၣ်ဝဲဒၣ်ပှၢ်တဘ့ၣ်န့ၣ် တဲဝဲဒၣ်, ပှၢ်တဘ့ၣ်န့ၣ်ဒီး တဲဝဲဒၣ်မ့ၢ်ဘၣ်ဃးလၢဃီသူဃီဂီၤဒီး နီၢ်သံၣ်နါဒီးမတၤဒီးတၢ် ဂ့ၤသူဂ့ၤဂီၤဂ့ၤနီၢ်မၢဒီးအိၣ်မ့ၢ်အိၣ်ဆိၣ်အိၣ်ကိးမံၤနီၤနီၤ, ဘၣ်ဃးလၢသ့ၣ်ခံဝၣ်တီန့ၣ် သ့ၣ်ဃံမုၢ်ဝၣ်ဃံမုၢ်တဘိဒိၣ် တဘိဒိၣ်နီၤ, အိၣ်ဝဲထိၣ် တၢ်အုးအခီၣ်မ့ၢ်တၢ်သူခီၣ်မ့ၢ်တၢ် တၢ်လၢအခီၣ်မ့ၢ်တၢ်ထီၣ်သ့ၣ်ကျါန့ၣ် အခီၣ်မ့ၢ်လီၢ်တကုာ်ကုာ်လီၤနီၤ. ဒ်သိးလၢ ဝဲလဲၤတုၤဝဲဒၣ် ဝဲဖီၣ်ဝဲဒၣ်ဒ့ဘုညၣ်လံၣ်ဝံၤလံ ဘျီန့ၣ် ဝဲမံဝဲန့ၣ်ပတနၢ်ဘျီန့ၣ် ဝဲပာ်ထီၣ်ဝဲဒၣ်မ့ၤခိၣ်န့ၣ် မုၢ်ဝါထီၣ်နီၤ, မုၢ်ဝါထီၣ်ပာ်မ့ၤခိၣ်တၢ် တဲနုာ်ဘၣ်တ့ကၢ်ကီကၢ်ဧၢ, ယဟဲဒီးလံ, တဲယဟဲတၢ်တဘျီညါဒုး ယဆိကမိၣ်သးဒုး ယကအီၣ်တၢ်လၢအဒိၣ်ထီၣ်တကဲး, တၢ်သုတၢ်ဖိသုတၢ်လံၤလၢ သုဘုၣ်မ့ၢ်တန့ၢ် သုအိၣ်မ့ၢ်သုမၤမ့ၢ်တန့ၢ်ဘၣ်တကျါန့ၣ် သုမ့ၢ်ကွၢ်မ့ၢ်တကဲလၢၤဒီး ဟ့ၣ်အီၣ်က့ၤယၤ, တဲဝဲဒၣ်လၢ သုဆၣ်ဖိကီၢ်ဖိလၢအနူၤလိၤနၢ်လိၤသ့ၣ်တဖၣ်ဒီး သုကစၢ်ကွၢ်ဟးသၣ်ကတီၤက့ၤအီၤ, မ့ၢ်ဘၣ်ဃးလၢတကျ့ၤတိၢ်ပာ်ကျါဒီး သုကစၢ်ဟးသၣ်ကတီၤမ့ၢ်တကဲလၢၤဒီး သုဟ့ၣ်ဒုးအီၣ်ဒုးအီက့ၤယၤ ပာ်လီၤမ့ၤခိၣ်ဘျီဒုး အီၣ်ဝဲဒၣ်မ့ၤနီၤ, အီၣ်ဝဲဒၣ်မ့ၤလီၤဒုးတၢ် ပမ့ၢ်ပတၢ်ဘၣ်တဲအီၣ်အီၣ်တၢ်ပျၢ်ဖိလီၤဒုးတၢ် ဖိၣ်ဃဲန့ၣ်တဲဝဲကဲ မုၢ်ဖးတံၢ်ဧါ, တဲဝဲမုၢ်ဘၣ်မုၢ်ခွါ ပကဝၢ်ထီၣ်လၢပှၢ်လီၤ, ပကလဲၤဆှၣ်ကွၢ်တၢ် မၤ မၤသးလဲၣ် တၢ်လီၢ်တၢ်ကျဲ ကဘၣ်လဲၤအိၣ်ခိးတၢ်ဖဲလဲၣ်ဖဲလဲၣ် ဘျီန့ၣ် ဝးထီၣ်ကွၢ်ဝဲတၢ်လီၢ်တၢ်ကျဲလံနီၤ, ဘၣ်ဃးလၢကွၢ်ထီၣ်ပှၤချၢၣ်တခိၣ်ဒုး မ့ၢ်ဘၣ်ဃးလၢထိၣ်က့ၤထိၣ်ကီၤဒုး အုၣ်ပှဲၤပှဲၤနၤ, တၢ်အုးတၢ်သီၣ်လံၣ်မတၤဒုးပှၤ အါတပှၢ်လီၤ. ဘျီညါခဲန့ၣ် ဖိၣ်ဃဲန့ၣ် ဟဲကူၣ်ကွၢ်လၢ တၢ်ခီလီၤလၢအဒိၣ်ဒိၣ်ယဲလီၤနီၤ. ဟဲကူၣ်ကွၢ်တၢ်ခီလီၤလၢအဒိၣ်ဒိၣ်န့ၣ် ဘၣ်ဃးလၢ တဲဝဲဒၣ်အသကိးန့ၣ် တဂၤခံဂၤတဲဝဲဒၣ်, အအံၤန့ၣ် သုအိၣ်ခိးမုာ်ဧါ, မ့ၢ်မုာ်န့ၣ် အိၣ်ခိးချၢၣ်တထူၣ်အံၤ တဲဘၣ်ဃးဒီးလၢ ခဲမုၢ်မ့ၢ်လီၤဘၣ်တကဲးဒုး တၢ်ဖိကူတၢ်ဖိညီဂၤဒုးကဟဲ, သုမ့ၢ်ခးတခး, ခးဖဲ သုကြၢးန့ၢ် သုကၠီၣ်န့ၢ် သုဝံန့ၢ် တဘၣ်မၤလီၤပူၤမၤလီၤပာ်တဂ့ၤ. မ့မ့ၢ်လၢတၢ်ဖိညီမတၤဒုး သုမ့ၢ်ခးဖဲတဂၤယဲၢ်ဒုဒုး ဖဲသုဝံမုာ်ပိာ်လီၤ. သနာ်က့ဒုး သးဝဲဒၣ်ဒုး သးဆိကမိၣ်လၢသးကမၤလၢအဒိၣ်ထီၣ်တကဲး အၢ ဒီးပှၤတဲအီၤ မ့ၢ်ဘၣ် ဖိဒိၣ်ဖိၣ်ဃဲ ဖဲနကတဲဝဲလီၤ. ဘျီန့ၣ် ဝဲပာ်လီၤဝဲန့ၣ်ခံဂၤနီၤ, ဖဲချၢၣ်ခိၣ်န့ၣ်, ဟ့ၣ် ဒ်သိးပှၤခံဂၤန့ၣ် ဘၣ်ဂၤညီပျံၤဧါ ဒ်သိးဒီးယၤယဲလီၤနီၤ. အဂၤတဲအိၣ်ဘူးဝဲလၢနၤ မ့ၢ်အိၣ်ခိးဂၤလီၤ, အိၣ်ခိးညီလွံၢ်ဂၤဒၣ်, ချၢၣ်ဖးဒိၣ်ထူၣ်ညါခဲဒီး အိၣ်ခိးလွံၢ်ဂၤဘၣ်ဖိလီၤ. အၢ ဒီးမ့ၢ်အိၣ်ခိးလွံၢ်ဂၤဒီးအိၣ်ခိးလွံၢ်ဂၤ, ဖိၣ်ဃဲန့ၣ် တတဲအါတဲပှ့ၢ်ဘၣ် သုမ့ၢ်အိၣ်ခိးလွံၢ်ဂၤန့ၣ် တဲဝဲသးဝဲန့ၣ် သးကလဲၤအိၣ်ခိးလၢညါတကဲးနီၤ. ယဝဲဒၣ်န့ၣ် ယဆိကမိၣ်လၢချၢၣ်သးအိၣ်ခိးတကဲလၢၤဘၣ်မး သးအိၣ်ခိးဘၣ်ဘျဲၣ်လံ, သးအိၣ်ခိးလၢတၢ်ဂၤထံၣ်. ဘျီန့ၣ် ဖိၣ်ဃဲန့ၣ် ယီၤထီၣ်ဝဲပဲဘျီန့ၣ် လဲၤဝဲဒၣ်လၢညါနီၤ လဲၤသဲးကွၢ်ဟးဝဲ, ဟးကွၢ်ဝဲဒၣ်တၢ်ကျီၢ်တၢ်ကျဲန့ၣ် ဟးကွၢ်တတီၤ တတီၤတတီၤတုၤဝဲလၢ တၢ်လီၤဒ့ဖးဒိၣ်တဒ့နီၤ တဲဝဲဒၣ် လီၤဒ့ဝဲဒ်သိးကွၢ်ဝဲဒၣ်ဒုး ပှၤဘၣ်ဃးတၢ်ဒ့ဝဲတဒ့ဒီး တၢ်လီၢ်လ့ၢ်လိၤဒုးအါမးနီၤ. တၢ်လီၢ်လ့ၢ်လိၤဘၣ်ဃးလၢထိးလီၢ် တၤဃီလီၢ် တၤဟိလီၢ် ထိးမံၤလီၢ် တၤသူၣ်လီၢ် ဘီၣ်သိၣ်လီၢ်ဒုးလ့ၢ်လိၤအါမး လ့ၢ်လိၤညီကိးမံၤနီၤနၤဝဲဒုး ဘၣ်ပိာ်လီၤဝဲ ဘျီညါခဲန့ၣ်သး အဝဲဘျါန့ၢ်ဆှါရဲၣ် ရဲၣ်လဲၤကျီန့ၢ်ဆှါလၢ ကွၢ်ဝဲနီၤ, ကျီန့ၢ်ဝဲဒၣ်ဒီးဝၣ်န့ၣ်နီၤ အဘိတဆံနီၤ, ဝၣ်န့ၣ်အဘိတဆံလီၤသး ဟးက့ၤထီၣ်ယီၤဝဲဒၣ်နီၤ, ထီၣ်ယီၤထီၣ်ယီၤလၢသ့ၣ်ခံန့ၣ် ကွၢ်ဒၣ်တၢ်လီၢ်လၢအပိၢ်ဘၣ်ဘၣ်တလိၣ်နီၤ, လဲၤသ့ၣ်လၢအပိၢ်ဘၣ်ဘၣ်တခိၣ်လီၤဒီး ဝဲထီၣ်တ့ထီၣ်ဝဲဒဲန့ၣ် ထီၣ်တ့ထီၣ်ဝဲဒဲလီၤသး တ့ထီၣ်ဝဲဒဲဒုး ဃ့ထီၣ်ဃးထီၣ်ဝဲဒၣ်ဝံၤ, ဃ့ထီၣ်ဃးထီၣ်ဝဲဒၣ်ဒဲဖိကၠီၣ်တဖျၢၣ်နီၤ, တ့ထီၣ်ဃးထီၣ်ဝဲဒၣ်ဝံၤလီၤဒုးသး အဝဲကျီန့ၢ်ဝဲဒၣ်ဒီးထံမီနီၤ တဆံၣ်မီမတၤလၢလၢပှဲၤပှဲၤနီၤ တထံၣ်ညါခဲဒုးဝံၤလံ, ဆ့ၣ်နီၤအိၣ်ဘှံးလၢဒဲပူၤနီၤ, ဖဲမုၢ်ဃ့လီၤဖဲ4 နၣ်ရံၣ် 4 နၣ်ရံၣ်ဘျဲၣ် 5 နၣ်ရံၣ်န့ၣ်နီၤ, တၢ်လၢညါခါန့ၣ် ပှၢ်ဒိၣ်ပှၢ်ထီယါန့ၣ်န့ၣ် တဲဝဲဒၣ်ဖဲ4 နၣ်ရံၣ် 5 နၣ်ရံၣ်န့ၣ် တၢ်မုၢ်ကခံးဃီဒ်သိး ပှၤဖိၣ်ဃဲအိၣ်ဘှံးလၢဒဲပူၤန့ၣ် ထူထီၣ်တမီၢ်ဒီးအီၣ်ထီၣ်မီၢ်ဖဲ ဖဲနီၤ တုၤမ့ၢ်လၢအီၣ်ထီၣ်မီၢ်ဖဲ ဖဲဖဲလီၤဒီး ဝဲကွၢ်တၢ်လၢကွၢ်ပူၤနီၤ, ကွၢ်လၢကွၢ်ပူၤအံၤ အ့ၣ်န့ၣ် ပှၢ်တၤဟိပၢၢ်လံနီၤ တဒုနီၤ, ပၢၢ်လံ, ပၢၢ်ဒၣ်ဝဲ တၢ်တခးဒံးဘၣ်, လဲၤဒၣ်ဖဲအကျီၢ်န့ၣ် တုၤမ့ၢ်လၢ ကလီၤဘၣ်တဒုလီၤ သးကခးလၢသးမိၣ်သးခးတဒုလီၤ, နာ်က့ဒီးတမ့ၢ်လၢ သးကတီၤအၢတီၤသီဘၣ်, သးကမၤလၢ သးမၤတဒုလၢအီၣ်ဘျဲအီၣ်ယၢလီၤ, ဘျီန့ၣ်သး တၤဟိတဒုန့ၣ်ဟဲဟဲတလၢ ဝ့ၤလဲၤလၢညါနီၤနီၤ, အိၣ်အိၣ်ဒီးတၢ်ပျၢ် ပှၤပၢၢ်ဒီးတဒုနီၤ လၢထိးမံၤတဒုနီၤ, ပှၤထိးမံၤတဒုဟဲဘူးထီၣ် ဘူးထီၣ်ကွၢ်လၢအ လဲၤထီၣ်လၢကျီၢ်ကျါန့ၣ် သးတခးဒံးဘၣ်နီၤ တဘျီန့ၣ်ပှၤ အိၣ်ခိး အိၣ်ခိးလဲၤထိးမံၤ ထိးမံၤပၢၢ်လၢတၤသူ တၤသူလီၤဒီးပၢၢ်တၤဃီနၤဧၢနီၤ, ပၢၢ်ပၢၢ်ထီၣ်ယဲၢ်ပၢၢ်အီၤလၢဘီၣ်သိၣ် ဝံၤယဲၢ်လီၤတၢ်တလၢလၢ တလၢလၢဝဲတခးဘၣ်နီၤ, အ့ၣ်နီၤ ပှၢ်တၢ်မ့ၢ်ခးမ့ၢ်ကီးလၢဘီၣ်သိၣ်တဒုဒုးဝံၤလဲၣ်နီၤ ပှၤ အိၣ်ခိး အိၣ်ခိးယဲၢ်မုၢ်ဟါ မုၢ်ဟါလီၤဒီးမုၢ်ဟါနာ်က့န့ၣ် တၢ်ဖိတၢ်လံၤန့ၣ်ဟဲသီ ဒ်တဲဝဲတၢ်လၢညါန့ၣ် တဲဝဲဒၣ်ဘၣ်ဃးလၢကျိဘိသ့ၣ်နၢ် ဃီဒုးအိၣ်န့ၣ်နာ်က့ မ့ၢ်ဘၣ်ဃးလၢမ့ၣ်အူဖးဆါန့ၣ် စှၤနီၤ, တၢ်မံအီၤဒုးတအိၣ်ဘၣ်, မ့ၢ်ဘၣ်ခးဒ်ဘၣ်ခးလၢ လ့ခးလၢဆိလီၤ တၢ်ဖိတၢ်လံၤတပျံၤဆိယဲဒီး တဘျီန့ၣ် ပှၢ်မ့ၢ်ဘၣ်ဃးလၢမုၢ်နၤဒုးတဲဝဲဒၣ်တၢ်ဖိတၢ်လံၤဒုးဟဲကိးသီၣ်ဝဲဖဲကီၢ်လီၤဒ့နၤကလၢာ်ဒီးကလၢာ်, တၢ်ဖဲတၢ်ဒ့ဝဲညါန့ၣ်ဒုး တၢ်လ့လိၤဝဲကိးမံၤဒဲးနီၤ ဘၣ်ဃးလၢတၢ်မုၢ်ဃိမုၢ်ဃါသ့ၣ်ပာ်အံၤလီၤ. တၢ်လၢညါန့ၣ် ပှၢ်ဒိၣ်ဒီးတကဲတဲဝဲဒၣ်ဒ်သိး ပှၢ်ဒိၣ်ကဲဝဲတၢ်ပျိခိၣ်တၢ်ဒ့ဝဲညါန့ၣ်န့ၣ် တၢ်မုၢ်ဃိမုၢ်ဃါထံကစၢ်ကီၢ်ကစၢ်သ့ၣ်လ့လိၤခဲလၢာ်လီၤ. တဲဖဲမုၢ်နၤမံဝဲဒၣ်တၢ်ဆၢကတီၢ်န့ၣ်နီၤ ပှၤတၢ်မုၢ်တၢ်ဃၢ်ကလၢာ် နကလိာ်ဝဲဒီးတၢ်ဟဲလ့လိၤဘၣ်တီၤန့ၣ် ဟးထီၣ်ဝဲထီၣ် ထီၣ် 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 ဟးခိၣ်ခိၣ်နီၤ, သနာ်က့ဒီးဖိၣ်ဃဲန့ၣ် တၢ်ပျံၤတၢ်ဖုးတအိၣ်ယံၤဘၣ်နီၤ, အဝဲသ့ၣ်ညါဝဲဒၣ်လံ, ဒ်သိးဒီးတၢ်မုၢ်ဃူတၢ်မုၢ်ဃၢ်ထံကၢ်ကီၢ်ကၢ်မ့ၢ်ဂ့ၤ တၢ်ဝဲဒီးတၢ်တမၤလိမၤအၢဘၣ် အကျဲအိၣ်ဒီးလဲၤထီၣ်လၢကျဲ, တၢ်မ့ၢ်သးတၢ်ဟဲမံဒၣ်န့ၣ် ဘူးဒီးတၢ်လီၢ်တၢ်ကျဲဒီးဘူးဒီးအကျဲ ခိၣ်ကျဲဃၢၤဒီးတခီဘျီဒီးတၢ်ခဲ ဘၣ်ဖုးလၢသးဂီၤထံးအသု လီၤညါခဲန့ၣ် ဝဲမံ, ဝဲန့ၣ်မံ, မံ, မံ, မံတၢ်ပျၢ်ပှီၢ်မးဒီး တကွၢ်မုၢ်နီတနၣ်ရံၣ် ကနၣ်ရံၣ်လံ, sorry နီၤ, တကွၢ်မုၢ်တနၣ်ရံၣ် ကနၣ်ရံၣ်လီၤဒီးပှၤ, ဒ်သိးဒီးထိ အိၣ်အိၣ်ဆီအိၣ်ထီၣ်လံ, ဆီမံၤအိၣ်ထီၣ်တဝီဘၣ်တဝီ, တဝီဘၣ်တဝီနီၤ, ပှၤ လီၤညါခဲဒီးဖိၣ်ဃဲဒီးတတ့အသးလံ, ဝဲကတဂီၤညါဒီးပှၤ ကဘၣ်ခးလီၤနၤ ဝဲဒီးဘၣ်ခးဒီး တဲတဲလီၤ ဘၣ်ခး ဘျီန့ၣ် မုၢ်အိၣ်ခိး အိၣ်ခိး အိၣ်ခိးမုၢ်ဝါထီၣ်နီၤ, မုၢ်ဝါထီၣ်လီၤဒီးတၢ် မုၢ်ဝါဒီးသူလ့ သူလ့နီၤ ဘၣ်ဃးဒီးလၢ ထိၣ်ဂ့ၤဆီမံၤဒုး ဟဲစံၣ်ကလၢ်နီၤ တၢ်ဒ့ပူၤန့ၣ်, တၢ်ဟဲတၢ်ဒ့ပူၤညီဒ်သိးဒီး တဘၣ်ထီၣ်ကၢယွၤတၢ်လ့လိၤမုၢ်ဂီၤမံၤလီၤနီၤ. ကွၢ်ထိၣ်ဂ့ၤဆီမံၤပူၤပှဲၤနၤဒီး ဟဲလီၤလံ, ဟဲလီၤတဒူၣ်ဘၣ်တဒူၣ် တဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်နီၤ. ထိၣ်ဂ့ၤဆီမံၤဟဲလီၤဝံၤလီၤန့ၣ် ပမ့ၢ်ဘၣ်တဲလီၤဒ်လဲၣ်န့ၣ် ဒ်သိးလၢ တၢ်ဃိနီၤ, တၢ်ဃိတၢ်ဖိညီဒီး လဲၤအီထံဧါ လဲၤအီနိၣ်ဧါ လဲၤအီချၢၣ်သၣ်ဟးက့ၤဧါနီၤ. တဒူၣ်ဘၣ်တဒူၣ် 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 ပှၤပၢၢ်ထီၣ်လၢတၢ်ဃိ ပၢၢ်ထီၣ်တၢ်ဃိ တဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်လဲၤ ပၢၢ်ထီၣ်လၢ ထီမံၤ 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 ပှၤ ဘျီန့ၣ်တလၢလၢ အိၣ်တီဒီးတၢ်ဃီနၤ ပှၤတၢ်ဒုးတၢ်ဃီတဒုဒုးကဘၣ်ခးလီၤနၤ ဆိကမိၣ်ဒီး မ့ၢ်တခးအီၤဒုးတအီၣ်ဘၣ်လၢၤဘၣ်. အံၤဝဲဆိကမိၣ်ကသိပှၤကၠူၣ်ကၠူၣ်ကၠူၣ်န့ၣ် တၢ်တလၢလီၤနၤ တလၢတလၢ အပၢၢ်လၢတၢ်သူဒုနၤ ပှၤမၤတၢ်သူဒုအဒိၣ်ကဲနၤ ပှၤဝဲကၠူၣ်ကၠူၣ်ကၠူၣ်ယံာ်တၢ်က့ၤ တလၢလီၤနၤ. အ့ဟ့ၣ်ဒီးတလၢတလၢလၢနၤတၢ်အံၤ နီၢ်တၢ်ဟ့ၣ်အီၣ်ယၤဖဲလဲၣ်ဒုလၢနၤ ဆိကမိၣ်ဝဲ ဘျီညါခဲဒုးဘၣ်ဒီး ဟ့ၣ်အီၣ်က့ၤ တဟ့ၣ်အီၣ်က့ၤဒုး တၢ် မုၢ်ထီၣ်ဖးထီလံဒီး တၢ်ဆၢကတီၢ်ဒုးတအိၣ်လၢၤဘၣ်. ဘျီန့ၣ် အိၣ်ခိး အိၣ်ခိးပၢၢ်ထီၣ်လၢ ဘီၣ်သိၣ်တဒုနၤ ပှၤဘီၣ်သိၣ်ဒု အိၣ်ညီလၢနွံဘျၣ်လၢနွံဘျၣ်ဘျဲၣ်ညါအံၤနၤ နွံဘျၣ်ဘျဲၣ်ညါ ဘီၣ်သိၣ်ဒုန့ၣ် ဖးသံကြၢးဒီးတဲဝဲဒၣ် ဘျီန့ၣ်ပှၤဘီၣ်သိၣ်န့ၣ်ဟဲက့ၤ ဖြီ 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 လီၤဒီး ပှၤကွၢ်ဒီးဘီၣ်သိၣ်ဒုဟဲက့ၤ ဖြီ ဖြီနၤ. ဘျီဝဲကၠူၣ်လီၤဒီးသ့ၣ်နါန့ၣ် ကၠူၣ် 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 ဟဲက့ၤဘိးဘိးဝဲဒၣ်ဒီး အဒဲဖးလၢ် ဘိးလၢဒဲဖးလၢ် ဘီၣ်သိၣ်ဒုဟဲက့ၤညီဘိးလၢဒဲဖးလၢ်ညါနၤ. ဘျီညါခဲန့ၣ် ဝဲကၠူၣ်လီၤဒီးသ့ၣ်နါန့ၣ် မုာ်မုာ်န့ၣ် ကီၢ်ချၢခံဒီးကီၢ်ချၢခံန့ၣ် တၢ် လီၤ ဘိးဘီၣ်သိၣ်ဒုန့ၣ် ဟူဖးလဲၣ်ညါတၢ်ဖဲန့ၣ် ညီ ပှၤတလၢကညီလၢဒဲဆၢခိၣ်ညါခဲန့ၣ်နီၤ, လၢဒဲဆၢခိၣ်န့ၣ် ညီ လီၤတၢ်ညါ ကလါန့ၣ်နၤ ဘြၤဘီ တၢ်သံသိၣ်နၤ ပှၤတဲဝဲဒၣ်နီၤ ပှၤသးဝဲတဲကၠိဝဲဒၣ်တထံၣ်ဒီးနီၤ, ဘၣ်ဃးလၢနမ့ၢ်လဲၤအိၣ်ခိးဘီၣ်သိၣ်နီၤ လဲၤအိၣ်ခိးဘီၣ်သိၣ်တၢ်တကလုာ်ဂ့ၤတကလုာ်ဂ့ၤနီၤ, ဖဲနွံဘျၣ်တလဲၤလဲၤန့ၣ် တလိၣ်တ့ကဒီးဒဲဘၣ်နီၤ, မ့ၢ်တ့န့ၣ်တ့လၢ နွံဘျၣ်ဖးလၢ် မ့တမ့ၢ်ဒီးနွံဘျၣ်ဖၢခိၣ်နီၤ, တခီတဘျီန့ၣ် သုဟးလၢပှၢ်ခိၣ်ပှၢ်ပူၤ သုမ့ၢ်ဟးဃုအီၣ်ဟးဃုအီၣ်န့ၣ်နီၤ, တခီတဘျီန့ၣ် ဘီၣ်သိၣ်မ့ၢ်အိၣ်ဘၣ်ဖုးန့ၣ် နမ့ၢ်အိၣ်ခိးန့ၣ် ဘီၣ်သိၣ်မ့ၢ်အိၣ်ဘၣ်ဖုး သုမ့ၢ်ခးန့ၣ် ဘီၣ်သိၣ်န့ၣ် အခိၣ်မ့ၢ်လိၤဘၣ်ဖုးဒီးသု ဝဲကညိန့ၣ် ကဲဒၣ်နီၤ ဘီၣ်သိၣ်န့ၣ် ညိန့ၣ် ဖဲနွံဘျၣ်န့ၣ် ပိာ်မၤမးမးလီၤနီၤ, နခးမ့ၢ်ဘၣ်ဒိဘၣ်ထံးမ့ၢ်ဂ့ၤနီၤ, အါတက့ၢ်လၢဝဲညိန့ၣ် နွံဘျၣ်န့ၣ် ထီၣ်ဘးမးမးလီၤ. အဝဲညိဒၣ်နွံဘျၣ်မ့ၢ်ထီၣ်ဘးန့ၣ် မ့ၢ်ဘၣ်လၢသုတ့ဒဲဖဲနွံဖျၣ် အဝဲမ့ၢ်လိၤဖုးဒီးသုဒဲန့ၣ် အဝဲတကကဲထီၣ်သုတၢ်ကီတၢ်ခဲနီၤ, သုဘၣ်ပျီသးတဖဲန့ၣ်ထံၣ်ထံၣ်နီၤ, တၢ်ကၠိတၢ်တဲကၠိတၢ်တဲဒိနီၤ ခဲအံၤဒုးတသ့ၣ်ညါဘၣ်နီၤ, တၢ်ဘီၣ်သိၣ်အီၤဒီးပတထံၣ်ဘၣ်လၢၤဘၣ်, နာ်က့ဒီးပထံၣ်ဘၣ်လၢပကဘုၣ်ဝဲဒၣ်လၢတရံးဆၣ်ယိၤန့ၣ်နီၤ, လၢတရံးဆၣ်ယိၤဒီးပထံၣ်ဘၣ်နီၤ, မ့ၢ်လၢပှၢ်ခိၣ်ပှၢ်ပူၤဒီးပတထံၣ်ဘၣ်လၢၤဘၣ်. တၢ်တဲကၠိတၢ်တဲဒိဝဲဒၣ်ဖဲန့ၣ်တထံၣ်နီၤ, ဘၣ်ဃးလၢဖိၣ်ဃဲန့ၣ် ပှၢ်ဝဲသးတနီၣ်ကဲနၤနီၤ, ဘီၣ်သိၣ်ညိဒၣ်န့ၣ်န့ၣ်လၢအဖၢခိၣ်ဒီး ပှၤဘီၣ်သိၣ်တဒုယခးတဘၣ်ဒီး ဝဲညိဘၣ်သ့ဒၣ်ထံၣ်, ပှၤဖိၣ်ဃဲဒုးဖးချ့ခီက့လီၤခီဒုး, ဒီးဘီၣ်သိၣ်ညိန့ၣ် ဝဲထုးထီၣ်ဒီချၢလံကဲလီၤနီၤ, တၢ်တလၢလီၤလၢလီၤတဲာ်လီၤတၢ်သံဝဲန့ၣ်, ပှၤဝဲကွၢ်ဒီးသံလံ, ဘီၣ်သိၣ်တဒုဒုးသံလံသ့ၣ်ညါခဲဒုး ပှၤဘီၣ်သိၣ်ဒုးသံဒုး, တၢ်ဆၢကတီၢ်ဒုးပှၤဘှီလၢ 7 နၣ်ရံၣ် 8 နၣ်ရံၣ်လၢမး, တၢ်ဒီးတၢ်ဖိတၢ်လံၤလၢ လၢခါခိခါခွဲးဒုးတဟဲလၢၤဘၣ်, ဆိကမိၣ်ဝဲ, တၢ်ဟးတၢ်ဒုးဘီၣ်သိၣ်ဒုးဘၣ်ဟးတၢ်လီၢ်ခံလီၤ. ဘျီန့ၣ် အဝဲဒၢန့ၢ်ဝဲဒၣ်သ့ၣ်နၢ်ဘျီဒီး ဝဲဟးက့ၤလီၤလၢကီၢ်လီၤဒ့နီၤ. ဟးက့ၤလီၤလၢကီၢ်လီၤဒ့လီၤဒီး ဝဲကွၢ်ဝဲဝးဝး ဘီၣ်သိၣ်တဒုဒီး ပှၤကကၠီၣ်တဂၤဒီးကၠီၣ်တန့ၢ်ဘၣ်, ကကွံအီၤဒီးကွံတန့ၢ်ဘၣ်နီၤ. ဘျီညါခဲန့ၣ်တၢ် အဝဲကိးတဲာ်ဝဲဒၣ်စုသူၣ်ခၣ်သူၣ်နီၤ, ကိးတဲာ်စုသူၣ်ခၣ်သူၣ်လီၤဒီး အဝဲကၢဝဲတဃၣ်ဝဲတပၤလီၤဒီး ဝဲကျီန့ၢ်ဝဲသ့ၣ်လၣ်န့ၣ်, ကျီန့ၢ်ဝဲသ့ၣ်ဒီးသ့ၣ်လၣ်လီၤဒီး ပဲဘၢဝဲဒၣ်ဖဲန့ၣ်, ပဲဘၢလီၤဝဲက့ၤဖီကၠိဝဲဒၣ်တကိးလွံၢ်ဂၤန့ၣ်နီၤ. က့ၤဖီကၠိဝဲဒၣ်တကိးလွံၢ်ဂၤန့ၣ် တဲဝဲဒၣ် ဝဲက့ၤတုၤဝဲဒၣ်ဒီးတကိးလွံၢ်ဂၤအိၣ်န့ၣ်နီၤ. က့ၤတုၤဒီးတကိးလွံၢ်ဂၤအိၣ်န့ၣ် ပှၢ်တကိးလွံၢ်ဂၤန့ၣ် ဝံဝဲဒၣ်ချံၣ်လွံၢ်ဘ့ၣ်နီၤ, ချံၣ်သၢဘ့ၣ်, ချံၣ်သၢဘ့ၣ်ဒီး သ့ၣ်နၢ်ဒီးပၢ်တခိၣ်ယဲနီၤ. ပှၢ်ချံၣ်သၢဘ့ၣ်ဒီးပျၢ်သၢမီန့ၣ် ပျီခးတပှၢ်န့ၣ် တဲဝဲ, န့ၢ်ဝဲဒၣ်တၢ်ဖိညီတဂၤတဒုလီၤ. ပနပဲပျိကစၢ်တဂၤန့ၣ် ကခးတပှၢ်အံၤလီၤ, အိၣ်ကျိချံန့ၣ် အိၣ်ကတီၢ်က့ၤခံခးသၢခးအံၤလီၤနီၤ. န့ၢ်ဝဲဒၣ်တၢ်ဖိညီတဒုအံၤလီၤ. လွံၢ်ဂၤန့ၣ် န့ၢ်လွံၢ်ဒု ဘျီန့ၣ်တုၤလၢ ကၠီဖီၣ်ဃဲန့ၣ် က့ၤတုၤလီၤဒီး ကၠီဖီၣ်ဃဲတဲအီၤ မ့ၢ်ဘၣ် မုၢ်ဖါတံၢ်သ့ၣ်ဧါနီၤ, သုခးတၢ်မၤသးအံၤလီၤ. န့ၢ်မးတဂၤတဒုလီၤ တဲဝဲ. အိၣ်ဒီးသုခးဒီးနၤန့ၢ်ဂၤဒုလီၤ. ဒီးသ့ၣ်ညါလဲၣ် တဲဝဲဒၣ် ဒ်သိးဒီးနတဲပှၤန့ၣ် မ့ၢ်န့ၢ်တဂၤတဒုနခးဃ့လံ တဲဝဲဒၣ်, ပတမၤလီၤပှိၢ်မၤလီၤပာ်ဘၣ်. မ့ၢ်ယဲလီၤ တဲဝဲ ဖါတံၢ်ဧါ, ဖါတံၢ်ဧါကၠီဧါနီၤ, သု တၢ်ပညိၣ်တၢ်တီၢ်ဖးမ့ၢ်ညါန့ၣ် ခးဃ့လံ တဲဝဲဒၣ်. တၢ်လၢတၢ်အီၣ်တၢ်အီ တၢ်ဃုအီၣ်ဃုအီန့ၣ် နဘၣ်ဃုအီၣ်ဃုအီယါအံၤ, နဘၣ်မၤဖဲအကြၢးဒီးအကြၢး တဲဝဲဒၣ်. ဒ်သိးဒီးထံကစၢ်ကီၢ်ကစၢ်သ့ၣ် တသူၣ်ထီၣ်သးဟ့ပှၤဘၣ် တဲဝဲ နမ့ၢ်အီၣ်ဘၣ်ဖိယါအံၤန့ၣ်. တဲကဲလံ ကၠီထီၣ်သု တၢ်ဖိတၢ်လံၤန့ၣ် လဲၤယီၤစၢၤက့ၤသးတၢ်န့ၣ် မနုၤလီၤ. ဒ်သိးပှၤသၢဂၤလွံၢ်ဂၤန့ၣ် တဲအီၤ မနုၤလီၤ ဖိဒိၣ်ဖိၣ်ဃဲ, တဲဝဲဒၣ်သးန့ၢ်မး တၢ်ဖိကံၣ်တဒုမး, ဝဲကျးဒီးဆိကမိၣ်မနုၤလဲၣ်နီၤ ဖိကံၣ် ဆိကမိၣ်တၢ်ဖိဆံးအါဒီးဖိကံၣ်ဒု, ဒီးပှၤတဲအီၤဒီး မ့ၢ်မး ဖိဒိၣ်ဖိၣ်ဃဲဒီး တၢ်ကကၠီလိာ်မုၢ်ကီး, ဒီးသးဆိကမိၣ်သးလၢ သးကကိးန့ၢ်သု နလဲၤယီၤစၢၤဝဲ, ဒီးသးကၠီတဂၤဒီး ဘၣ်သးဒီးသးမ့ၢ်ယီၤနၤကန့ၢ်နၤဃၢဒိၣ်တကဲးမး တဲဝဲဒၣ်, ကၠီမ့ၢ်အဂၤဒီးကိညၢ်တကဲး, အိၣ်ဒီးနီၤ မၤဘၣ်ပိာ်လီၤဝဲဒု ဘျီန့ၣ်လဲၤဝဲဒၣ်နပျၢ်လၢသီၣ်ခံယဲၢ်ဂၤနီၤ, လဲၤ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  ဖးတဲလီၤ ဖိဒိၣ်ဖိၣ်ဃဲတုၤဒံးဧါ, အါတုၤလံတဲဖဲအံၤလီၤ. ဘျီန့ၣ်တၢ်ဖိဒိၣ်ဖိၣ်ဃဲန့ၣ် ဝဲလဲၤကူၣ်ဒီးသ့ၣ်လၣ်န့ၣ် ပှၢ်ဂၤလွံၢ်ဂၤန့ၣ် လဲၤကွၢ်ထီၣ် ကစၢ်ကျိ ဘီၣ်သူၣ်ဝဲ နတၢ်အံၤ ဖိဒိၣ်ဖိၣ်ဃဲ, န့ၣ် နခးတၢ်ဘူးက့လီၤ ဖိဒိၣ်ဖိၣ်ဃဲ ဘီၣ်သူၣ်ဒီး ပဝဲမ့မ့ၢ်ထံၣ်ဒီး ပစံၣ်စၢၤတလၢယၤဒီး ပစံၣ်ယၤလဲၣ် တဲဖဲဝဲပဟဲဃုဝဲဒၣ်ဒီး ပဟဲဃုဝဲဒၣ်ဒီး ပကခးလၢတၢ်ဒိၣ်ဒီး ပတီၢ်လၢတၢ်ဒိၣ်လီၤ ပဝဲန့ၣ်, တနၤမ့ၢ်က့န့ၣ် တၢ်တဒုဟဲလၢမဟါတပျၢ်န့ၣ် တဲဝဲဒၣ် တၢ်တခးဘၣ်, ဟဲဒုဟဲဒီဒူၣ်ဒီးတၢ်တခးဘၣ် ဖဲတၢ်တဂီၤညါခဲလီၤ တၢ်ကွၢ်အိၣ်ကတၢၢ်တၢ်လီၢ်ခံတဒုလီၤ ဝဲဒီးကလီၤမးဒီးဒီးဒီးသးလီၤ, သးခး ကဲ တဲဝဲပက့ၤယီၤလီၤလီၤ, ပှၢ်ယီၤလံဂၤဒီးယီၤန့ၢ်ဝဲလံနီၤ ဖိဒိၣ်ဖိၣ်ဃဲဒီး တၢ်တဘၢဘၢတၢ်အံၤဒီး ဘီၣ်သူၣ်ဒီး တမ့ၢ်ဘီၣ်သူၣ်ဖိဘီၣ်သူၣ်ဆၣ်ဒီး ဘၣ်ကါလီၤ တဲဘၣ်ကါလီၤ မ့ၢ်တကါဒီး နယီၤတန့ၢ်ဘၣ်ဝဲဒီး နယီၤတန့ၢ်ဘၣ်, ဘျီန့ၣ်ခဲန့ၣ် ထုးထီၣ်ဝဲဃဲ ထုးထီၣ်ဝဲဒီလီၤဒီးကါဝဲဒၣ် ကိးလီၤကါလီၤ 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 ကိးလီၤကါလီၤဒီး ပှၢ်တနၣ်ရံၣ်ယၤခံနၣ်ရံၣ်ယၤဒီးဝံၤပာ်ယလီၤနီၤ. ဘျီန့ၣ်ဝံၤပာ်လီၤဒီး ပှၢ်တဖိဝံထီၣ်ဒၣ်န့ၣ်နီၤ ဒီးထဲတလၢနီၤ ဝံထီၣ်နၤဝံထီၣ်ယၤဝံထီၣ်က့ၤလီၤ, က့ၤတုၤဝဲလၢ အဝဲဆးလီၤပီန့ၣ်နီၤ. တုၤဝဲလၢအဝဲဆးလီၤပီလီၤဒီး တၢ်က့ၤတုၤလီၤဒီး တက့ၤကျီန့ၢ်ဝဲဒၣ် ဝၣ်တနီၤနီၤ ခိးဝဲတၢ်ဖိညီလွံၢ်ဒုန့ၣ်တဂၤ, တ့အီၣ်န့ၢ်ဝဲဃ့န့ၣ်နီၤ တ့အီၣ်န့ၢ်ဝဲဃ့ မၤန့ၢ်ဝဲသ့ၣ်မုၣ်န့ၣ်နီၤ. ပှၢ်လီၤညါခဲန့ၣ် ကိးလီၤပြံန့ၣ်ပဲထီၣ် ကိးလီၤပြံပဲထီၣ် ကိးလီၤပြံပဲထီၣ် ပှၤကညီလၢမၤဃုန့ၢ်သ့ၣ်မုၣ် မၤကဲထီၣ်တနီၤ, တၢ်ဟဲတလဲၤန့ၣ်ယဲၢ်ဂၤန့ၣ် ဖိၣ်ဃဲနီၤ, ဒီးဖိၣ်ဃဲန့ၣ်တဂၤန့ၣ်ယဲၢ်ဂၤညါ ဝဲတကိးန့ၣ် ဖိၣ်ဃဲတကိးန့ၣ် ပၢ်လွံၢ်ဂၤလီၤနီၤ. ဘျီညါခဲန့ၣ် ကိးပဲထီၣ် ကိးပဲထီၣ် သၣ်ဃ့ထီၣ်လံ, သၣ်ဃ့ထီၣ် သၣ်ဃ့ထီၣ် သၣ်ဃ့ထီၣ်လီၤဒီး ပှၢ်တၢ်ဖိညီလွံၢ်ဒုန့ၣ် ဘၣ်တဃ့ညါယနီၤ တဲဝဲဒၣ်. ဘျီညါခဲန့ၣ် ဃိလီၤဒီးကိးဖးလီၤဝဲကွၢ်, လၢကိးဖးလီၤကွၢ်လီၤဒီး သၣ်ဃ့ဒီဒုထီၣ်ဝဲဒၣ်န့ၣ်နီၤ. သၣ်ဃ့ဒီဒုလီၤဒီးတၢ် မ့မ့ၢ်ဘၣ်ဃးဒီးလၢဘီၣ်သိၣ်န့ၣ် သၢဂၤလွံၢ်ဂၤယဲၢ်ဂၤန့ၣ် ကးဘီၣ်သိၣ်သ့ဝဲယနီၤ ဘၣ်ဃးလၢအဆူၣ်န့ၣ် အဘ့ၣ်န့ၣ် ဝဲ ဖှဲးထံဃီန့ၣ် အက့ၤကျးထံဃီန့ၣ် ကဲထီၣ်ဒ်သိးဒီဒုလီၤနီၤ. အဝဲတိၢ်ကဖိထီၣ်ဝဲဒၣ်အဟုဖၢပူၤန့ၣ်နီၤ, ယတိၢ်ကဖိအဟုဖၢလီၤဒီး အဝဲကျးသံဝဲ, အဝဲမၤသံဝဲဒၣ် တူၢ်ဝဲဒၣ်တဆှါန့ၣ်နီၤ, ဖဲအဖှဲးဝဲလီၢ်န့ၣ်, အဝဲကဲထီၣ်ဒီဒူၣ် ဘီၣ်သိၣ်ဒီဒူၣ်န့ၣ်ဒီးကွၢ်ဝဲနီၤ. တဘျီန့ၣ် တၢ်သၣ်ဃ့ထီၣ်ဖဲန့ၣ်တနၤဘျီဒီး မုၢ်ဝါမးလီၤဒီး တ့အီၣ်ဖီအီၣ်ဒီးတဲ ပဘၣ်က့ၤလီၤ ထံၣ်ညါခဲဒုး sorry နီၤ. ပှၤတၢ်ဖိဒိၣ်ဖိၣ်ဃဲမံတဘျဲၣ်န့ၣ် ပှၤမံလၢပှၢ်ပူၤဒီး အီၣ်ဝံၣ်အီဝံၣ်တၢ်ဒုးနီၤ, တဲတၢ်လၢပှၢ်ပှၢ်ပူၤအံၤ နဟဲန့ၣ် နအီၣ်မ့ၤအီထံဝံၤဒၣ်တၢ်လီၤ. ပှၤဝဲတဲဖိဒိၣ်ဖိၣ်ဃဲမံတဘျဲၣ်လံန့ၣ်ဒၣ်အံၤ, မံဝဲဘျဲၣ်န့ၣ် ကဟဲမံကလီၢ်ခံမး တဲပက့ၤမံထီၣ် လၢဟံၣ်ဒီးတသီခံသီ သၢသီလွံၢ်သီ, ပဟဲမံအီၤသ့လီၤ မ့ၢ်ဃါလၢဘုဘ့ၣ်ဝံသးန့ၣ် က့ၤဝံမ့ၢ်မုာ်ဒီးပာ်တီၢ်ဖဲသ့, ဒီးကတိၤကပၢၤ ဘျီန့ၣ်တၢ်တ့န့ၢ်ဝဲဒၣ်ကပၢၤလၢ, တ့န့ၢ်ဝဲဒၣ်ဘုသးလၢကပၢၤနီၤ, တ့န့ၢ်ဝဲလၢလၢတကိးလၢ်န့ၣ် ဝံထီၣ်ဝဲဒၣ် ထဲန့ၢ်ဝဲဒၣ်တဃာ်ဖိဂၤဖျၢၣ်ဂၤဖျၢၣ်လီၤဒီး, ဝံထီၣ်ဝဲဒၣ်တၢ်ညၣ်ဃ့န့ၣ် တၢ်ညၣ်ဃ့တဃ့ဒုးတဃ့တလၢာ်ဘၣ်နီၤ, ဝံထီၣ်ဝဲဒၣ်တၢ်ညၣ်ဃ့န့ၣ် တဲဝဲဒၣ်ဟးက့ၤဝဲဒၣ်န့ၣ်နီၤ, ဟးက့ၤ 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 ဟးက့ၤတုၤလီၤဒီး, ပှၤမ့ၢ်ဘၣ်ဃးလၢပှၤဒူဖိတဝီဖိ ဒ်သိးဒီး တၢ်ဒူဖိတဝီဖိလၢအီၣ်ဘၣ်ပၠးဖိၣ်ဃဲဒၣ်နီၤ, ပှၤဖိၣ်ဃဲဟဲက့ၤလံ, ပတဲဘၣ်လဲၤဟးလၢဖိၣ်ဃဲအိၣ်ဒီး, ဘျီန့ၣ်ဝဲလဲၤဝဲဒၣ်န့ၣ်နီၤ, ဝဲလဲၤဒၣ် ဖိၣ်ဃဲနီၤလီၤဝဲဒၣ်ဒီးတဂၤတကပၢၤ တဂၤတကပၢၤ တဂၤတကပၢၤ တဂၤတကပၢၤန့ၣ်နီၤ, တဂၤတကပၢၤ တဂၤတကပၢၤနီၤန့ၣ်တၢ်, ဖိၣ်ဃဲဂီၢ်န့ၣ်အိၣ်ညီကဆါအီၤကပၢၤကလီၤနီၤ. ဘၣ်ဃးလၢပှၤလဲၤပၠးဝဲဒၣ်ဖိၣ်ဃဲခံလွံၢ်ဂၤန့ၣ်နီၤ, ပှၤဟဲဝဲဟ့ၣ်လီၤက့ၤဝဲဒၣ်ဖိၣ်ဃဲန့ၣ် တဂၤကံၣ်ဒုၣ်တပၤ, တဂၤဒီးကံၣ်ဒုၣ်တပၤအံၤနီၤ, တဂၤကံၣ်ဒုၣ်တပၤလီၤ ဖိၣ်ဃဲန့ၢ်ဝဲဒၣ်ကံၣ်ဒုၣ်လွံၢ်ပၤန့ၣ်နီၤ, ကတၢ်ဂၤန့ၢ်လွံၢ်ဒုၣ် ဖိၣ်ဃဲန့ၢ်လွံၢ်ပၤအံၤနီၤ, တဘျီန့ၣ်တၢ်, အဖိၣ်ဃဲန့ၣ်ကဟ့ၣ်အီၣ်ဘၣ်ပှၤညီလံနီၤ, ပှၤတဲလၢအီၣ်ဘၣ် ခွါဖိၣ်ဃဲတၢ်န့ၣ်တၢ် အိၣ်တီၢ်က့ၤ ဘီၣ်သိၣ်ညၣ်ဒီး အိၣ်တီၢ်က့ၤဖဲခံကပၢၤသၢကပၢၤဒီး နတၢ်ဖိညီကီၢ်ကံၣ်ဒုၣ်လွံၢ်ပၤဒီး နဟ့ၣ်အီၣ်ဒံးပှၤညီဒံး, လၢဟ့ၣ်အီၣ်ဒံးဘၣ် ပှၤအီၣ်ဘၣ်ဒံး ပကဟ့ၣ်အီၣ်က့ၤ, ပကဟ့ၣ်အီၣ်က့ၤ ပဝဲဒၣ် ပဝဲဒၣ်ဒီး ပတၢ်ဖံးတၢ်ညၣ်အိၣ်ဒံး ပကဟ့ၣ်အီၣ်က့ၤလၢပဝဲဃီ, အၢဒီးမ့ၢ်ကန့ၣ်ဒီးကန့ၣ်ယါ တဲသုမ့ၢ်ဟ့ၣ်အီၣ်တဟ့ၣ်အီၣ်နီၤ, ဟ့ၣ်အီၣ်လၢကူကွၢ်ဂၤ တဲမၤတဘၣ်ဘၣ် ပအိၣ်ဒၣ်ဒူခိၣ်တဘီ ပဘၣ်အဲၣ်လိာ်သးကွံလိာ်သး တဘျီန့ၣ်ဝဲအိၣ်ဒီးဟးကအိၣ်ဒီးဝဲလၢဟံၣ်န့ၣ်တတီၤဖိဘျီန့ၣ်တၢ်, ဖိၣ်ဃဲတဲဝဲ, တၢ်ဒုးပမ့ၢ်လဲၤဖဲလဲၣ် ပမ့ၢ်လဲၤဃုအီၣ်ဃးအီၣ်တ့ၢ်တ့ၢ်ဒုး ပတၢ်ဖံးတၢ်မၤဒုး, တၢ်လၢ ပဟးဃုအီၣ်ဟးဃးအီၣ်တၢ်ရးတလၢန့ၣ် တဲဝဲဒၣ်, တၢ်လၢချံၣ်မ့ၢ်ဂ့ၤ ပျၢ်မ့ၢ်ဂ့ၤ ပဲပျိမ့ၢ်ဂ့ၤ ပဲဆဲးမ့ၢ်ဂ့ၤ, လၢဃုာ်ဒီးဒီးအီၣ်ဆီတၢ်ဆီဒီးအီၣ်ဆီအဲၣ်နၤန့ၣ် တဲဝဲ, တၢ်တုၤလၢအယိာ်ဒီးနၤမ့ၢ်န့ၢ်လီၤန့ၣ်, နဖံးအီၣ်နမၤအီၣ်တချုးလၢၤဘၣ်, တဲဝဲဒၣ် နဘၣ်ဂုာ်ဖံးဂုာ်မၤယဲ နဘၣ်ဃုအီၣ်ဘျီဘျီ နဘၣ်မၤအီၣ် ဘၣ်မၤဘျီဘျီလီၤ နမ့ၢ်ယိာ်မးမးဒီး အယိာ်မ့ၢ်ဒီးနၤန့ၣ် လၢဃုာ်ဒီးပပဲ, ပပဲတခွဲန့ၣ်နီၤ ပမ့ၢ်ဘၣ်တဲန့ၣ်, တခွဲန့ၣ် လဲၤပဲအမးမးန့ၣ် ပှၤအအ့ၣ်ထုးကဲကဲ န့ၣ်တနံၤတဘိခံဘိန့ၣ် နလဲၤမၢကွၢ်မုၢ်နံၤလီၤန့ၣ် ယတနီၣ်ဖံးနီၣ်မၤဘုဂီၤသ့ၣ် နတၢ်မနီၣ်ဘုသ့ၣ်ပာ်လီၤနီၤ. ဖိၣ်ဃဲတဲအီၤ တၢ်လၢတၢ်ဖံးအိၣ်တၢ်မၤန့ၣ် ပဘၣ်ဂုာ်ဖံးဂုာ်မၤအီၣ်က့ၤ နမ့ၢ်တဂုာ်ဖံးဂုာ်မၤဘၣ်ဒီး တပ့ၢ်ဘၣ်, ပကလီၤဒိလီၤဘှးဘၣ်ခီ. ဒီးန့ၣ်ဒၣ် အိၣ်တသီခံသီလီၤ ဖိၣ်ဃဲန့ၣ်တဲ မုၢ်ပဘၣ်လဲၤဖဲးပၢ်လီၤ. တၢ်ယီၤထီၣ်ဆၢကတီၢ်ဒီးဖးယံာ်ထီၣ်လံ. ပကဘၣ်လဲၤဖဲးပၢ်လီၤ. ဖဲးဒီးပကဘၣ်ကိးဒံး တၢ်နီၢ်နီၢ်လၢအဖဲးအီၤလၢသံၣ်ဘီၣ်နၤဒီး ဖဲသံၣ်ဖဲ 2 နံၣ် 3 နံၣ်ကျါဒုး ကိးဘၣ်သ့ၣ်ကိးဘၣ်ဝၣ်တဆံနီၤ, မ့ၢ်ဘၣ်တနီၤလၢဘၣ်သးကိးလၢပှၢ်နီၤ, ဘၣ်ဖဲးအီၤလၢပှၢ်ဒီး ကျီဘၣ်နီၣ်ဘီၣ်တကဲးတဲဝဲ, ကျီဘၣ်နီၣ်ဘီၣ်တကဲးက့ၤ ဒီးသူၣ်အီၣ်သူၣ်အီဒီးမိၢ်ဂ့ၤဒီးတကိးနၤဒီးဂ့ၤကဲးကဲးက့ၤ တၢ်အလီၢ်အူဝဲတကဲးနီၤ. ပှၤတဘျီန့ၣ်တၢ် ဖိၣ်ဃဲမၢလၢဂၤကိးဂၤဖဲးအီၤလၢဂၤကိးဂၤဖဲးဝဲဒၣ်နီၤ, ကိးကိးကိးဖဲးဖဲးဖဲးလီၤဒီးဝံၤဒီးလံ, ဝံၤဒီးလံဒီး ဝံၤကိးဂၤဒဲးလံဧါ, ကိးဂၤဒဲးလီၤဒီး ဖိၣ်ဃဲန့ၣ်တၢ်တဲဝဲ ဘၣ်ဃဲဒီးလၢပဖဲးတၢ်ဒီးဝံၤလံ သ့ၣ်ညါပကလိအံၤကီးလီၤ, ပလိကီးမ့ၢ်ဝံၤလီၤဒီး ပကလိကီးမ့ၢ်ဝံၤလီၤဒီး အိၣ်လၢပကဘၣ်ဒွဲၣ်အံၤ, ခဲအံၤတၢ်ဆၢကတီၢ်ခါန့ၣ် ဖဲပဖဲးတၢ်ဝံၤဒီး ပလဲၤဃုအီၣ်လၢဃါသ့ တတီၤ တသီခံသီဒီး ပလဲၤဃုအီၣ်တၢ်ဃါတၢ်သ့ဒံး, အၢဒီး ဖိဒိၣ်ဖိၣ်ဃဲ ပကလဲၤလီၤ တဲမ့ၢ်ကန့ၣ် လဲၤမိၣ်သးလဲၤဒီးယၤ, မိၣ်သးလဲၤန့ၣ် မိၣ်သးလဲၤတဲဝဲဒၣ်ဒီး မ့ၢ်သုမိၣ်သးလဲၤဒီးယၤ ကးဝဲဒၣ်, ဖိဒိၣ်ဖိၣ်ဃဲတၢ်ကးဝဲဒၣ်ကးဝဲဒၣ်န့ၣ် တဲနကး ဟးဂီၤန့ၣ်ဒီး မိၣ်သးလဲၤဝဲယၤ တဲပၢ်လဲၤလၢပှၢ်ဒီး အီၣ်မ့ၤဝံၣ်အီၣ်မ့ၤဖၢမးဒီး ဘျီညါခဲန့ၣ် တဲဝဲဒၣ် တၢ်တဝီညါခဲဒီး သုမ့ၢ်လဲၤဒီး မ့ၢ်သုကလဲၤလီၢ်လီၢ်ဒီး သုကမၤလၢဂၤတလိၣ်ဧါ, လီၢ်န့ၣ်ကဲလံ ဖိဒိၣ်ဖိၣ်ဃဲတဲဝဲ, လီၢ်လီၢ်န့ၣ် ပှၤဒ်သိးဒီး တၢ်လီၢ်တၢ်ကျဲပလဲၤညီနုၢ်န့ၣ်ဒ်သိးဒီး ပပျံၤတၢ်ဒီးလီၤဆံးတၢ်တစဲးတဲ, ပှၤမ့ၢ်ပျီဒီးတၢ်လီၢ်လၢဂၤတလိၣ်ဒီး ပပျံၤတၢ်သ့ၣ်ဒိၣ်ထီၣ်က့လီၤ. လဲၤဝဲလီၢ်လီၢ်န့ၣ်ကဲလံ, ဒီးပမုၢ်ဘ့ၣ်ပမုၢ်သးဒီးကတိၤပၢၤမတၤဒီး ပလီၢ်ပကျဲမတၤသ့ၣ်အိၣ် ပကလဲၤဆးဒီးပလီၢ်ဖဲလီၢ်လီၢ်န့ၣ် တဲဝဲဒၣ်, ဒီး မ့ၢ်လဲၤလၢဂၤဒီးတၢ်ဘၣ်လဲၤဟးဃုဒီးတၢ်လီၢ်တၢ်ကျဲဒီး ဖိၣ်ဃဲတဲအီၤ တၢ်လီၢ်တၢ်ကျဲခါန့ၣ် အရ့တဒိၣ်ဘၣ်, အရ့ဒိၣ်န့ၣ် အရ့ဒိၣ်လၢတၢ်ဃုအီၣ်တၢ်ဃးအီၣ်တခါလီၤ. ကဲလံ တဲဝဲ ဖိဒိၣ်ဖိၣ်ဃဲ, ပလဲၤတၢ်တလီၢ်ဖဲပလဲၤညီနုၢ်တလိၣ်န့ၣ် ထီၣ်ဝဲကီၢ်ဖိမ့ၢ်အိၣ်မ့ၢ်န့ၣ်န့ၣ် ကဲလံ, တၢ်မ့ၢ်ဟ့ၣ်ဒုးအီၣ်ပှၤမ့ၢ်န့ၣ်မ့ၢ်န့ၣ် ကဲလံ, ဖိဒိၣ်ဖိၣ်ဃဲဧၢ, အကဲန့ၣ် ကဲ တဲဝဲဒၣ်, တနီၤမ့ၢ်က့ဒီးကွၢ်လၢသုလီၤမး တဲသုမ့ၢ်လဲၤအိၣ်မ့ၢ်မုာ်ဖဲန့ၣ်ဒီး ကဲက့ၤ ကဲလံ တဲမ့ၢ်ကန့ၣ်ဒ်ကန့ၣ်လီၤ ပကဘၣ်ကၠီၤအါထီၣ်လၢမနုၤလဲၣ် မုၢ်ဘ့ၣ်မုၢ်သးဒ်လီၤကၠီၤလီၤယၤလီၤ တဲဝဲ အိၣ်ဖျူၣ်န့ၣ်ဒီး, လီၤကၠီၤလီၤ, ဖိၣ်ဃဲန့ၣ်တဲ, ကၠီၤအါထီၣ်မ့ၢ်ကၠီၤအါထီၣ်ကၠီၤအါလၢအံသၣ်န့ၣ် ဘၣ်ဘၣ်, ပမ့ၢ်န့ၢ်အီၣ်တၢ်ဖံးတၢ်ညၣ်ဒီး တၢ်ဃ့မ့ၢ်မုာ်အီၤဒီး ပကစံၣ်တီၢ်တနီၤ, တနီၤနီၤသ့ၣ်ဟဲက့ၤကၠီၤဒီး ပှၤဒူဖိတဝီဖိသ့ၣ် မ့ၢ်သးအိၣ်ဒၣ်လၢအညၣ်သံသိ, အိၣ်ဒီးမ့ၢ်ယၤန့ၣ်ဒုး ပမၤအါထီၣ်လံတၢ်လံတဲဝဲ တၢ်ကၠီၤထီၣ်ဝဲဒၣ်ဒ်အံသၣ်မိၢ်ဂ့ၤ တၢ်လၢကလၢညါန့ၣ် တဲဝဲဒၣ် မ့ၢ်ဘၣ်ဃးလၢဆိကမိၣ်နၤန့ၣ် တအိၣ်ဘၣ်နီၤ, အိၣ်ဝဲဒၣ်လၢအံသၣ်ဒီးမိၢ်ဂ့ၤလၢဖီအီၣ်တၢ်န့ၣ်, တၢ်ထံတၢ်နိန့ၣ် အဆၢမ့ၢ်က့မး, လၢညါဒ်သိးလၢပနီၢ်ဆံးခါ ပမိၢ်ဖီအံၤဝဲန့ၣ်, ဆိကမိၣ်တပာ်ဒီးအဆၢမး, ခါအံၤဘျီဒီး ဆိကမိၣ်ပာ်လံမး နဘၣ်တဆၢကိးဘျီဒံးဘၣ် ပှၤတဘျီန့ၣ်တၢ် တဲပာ်လီၤသးလိၣ်ဂီၤဒီး ပလဲၤဂီၤဂီၤလီၤ, လဲၤလၢပှၤတထံၣ်တသ့နီတဂၤဘၣ်လီၤ. တဲပာ်လီၤသးတၢ် က့ၤတ့ထီၣ်ဝဲဒၣ်မိၢ်ဂ့ၤအံသၣ်လၢ မုၢ်ဟါလီၤလီၤနီၤ, ကတဲာ်ကတီၤထီၣ်ပာ်ဝဲမိၢ်ဂ့ၤအံသၣ်ဒီး တသ့ၣ်ညါသိး ဒီးဃဲတကျါမိၢ်မိၢ်နီၢ်နီၢ်လၢဒုးတၢၢ်လီၤမံဝဲဒၣ်ကဲကကဲကနီၤ, ပၢတုၤလၢမုၢ်ဝါထီၣ်ဂီၤဂီၤန့ၣ် လဲၤပာ်ကၠိလိာ်သးလံ. လဲၤပာ်ကၠိလိာ်သးလီၤဒီးလဲၤထီၣ်ဝဲဒၣ်လၢပှၢ်ပူၤန့ၣ်နီၤ, ဒီတကိးယဲၢ်ဂၤန့ၣ် ဒီတကိးယဲၢ်ဂၤန့ၣ် ပှၤလဲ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 ၤတုၤဒီးလၢလီၢ်လီၢ်န့ၣ်နီၤ, လဲၤတုၤဒီးလၢလီၢ်လီၢ်န့ၣ် တၢ်တဘျီန့ၣ်နီၤ, တၢ်တဘျီန့ၣ် တၢ်မ့မ့ၢ်လၢ ဖိၣ်ဃဲန့ၣ်နီၤ ဝဲလဲၤအိၣ်ဒၣ်ထွံၣ်န့ၣ် တဲဝဲဒၣ်, ဝဲလဲၤအိၣ်ဒၣ်ထွံၣ်န့ၣ် ပှၤထွံၣ်န့ၣ်တဘျီဘျီတၢ် ထွံၣ်ဟးလံၤလၢပှၢ်ယီၤ မ့ၢ်တလဲၤအိၣ်ဘၣ်န့ၣ် တၢ်လဲၤခိသူၣ်လီၤနီၤ, ပှၤ ပလဲၤမ့ၢ်ကစၢ်မ့ၢ်လဲၤတၢ်န့ၣ် ဘၣ်မၢပှၤဖီၣ်ဟံးဃာ်န့ၢ်အီၤန့ၣ်နီၤ, ပှၤဘၣ်စၢဃာ်န့ၢ်အီၤန့ၣ်, တၢ်တဘျီန့ၣ် ပှၤကွၢ်ဝဲဒၣ်ဆွံၣ်န့ၣ် ဝဲသးကညီၤယဲ ဝဲလဲၤအိၣ်ဒၣ်ဒီးဆွံၣ်န့ၣ်နီၤ, ဝဲလဲၤအိၣ်ဒၣ်ဒီးဆွံၣ်လီၤဒီးသ့ၣ်ညါဒၣ်လံ ဟးခီလၢတၢ်ဒိၣ်တၢ်ထီလၢတချုးဘၣ်, တချုးဘၣ်ဆိ ကၢ်ဆိကမိၣ်ဝဲဒၣ်န့ၣ် တဘျီန့ၣ် ပှၤတဲဝဲဒၣ်လဲၤလၢကျဲန့ၣ် လဲၤပှၢ်ချံန့ၣ် ဆွံၣ်န့ၣ်တဲဝဲဒၣ်, လဲၤလၢကျဲန့ၣ် မ့ၢ်တချ့ဒီးတခိၣ်န့ၣ် တိဒ်န့ၣ် တဲဝဲ လဲၤချ့ဘီန့ၣ် လဲၤတဖၠၣ်တဘ့ၣ်ခံဘ့ၣ်, လဲၤတဖၠၣ်တဘ့ၣ်ခံဘ့ၣ်, လူၤတၢ်ဖိညီ လူၤထီၣ်သ့ၣ်ခံ ပှၤခးတချံ, ပှၤတဲဒၣ်မ့ၢ်ဘၣ်ဃးဒီးလၢတၢ်လဲၤတၢ်တဘျီညါခဲ ပှၢ်တဆွံၣ်န့ၣ်ဒီး မ့ၢ်ဘၣ်ဃးလၢ ချံဒီးတခိၣ်ဒီးတၢ်ဖိညီဒီး ဘၣ်ဒိဆါတကဲနၤ, မ့ၢ်ပျၢ်ကစၢ်ချံကစၢ်ကျါန့ၣ် အခးကၢထၢဝဲဒၣ်န့ၣ်နီၤ, ခး ခးခးပှၤန့ၣ်ညီ ပှၤဘျုးဒုညါနၤ, ဒုးလၢအဆံညါဒီး ဖဲလဲၤကျဲန့ၣ်နီၤ လဲၤတုၤလၢ အဆးလီၤပီလီၢ်ဒီးန့ၣ် အဒုးလၢအဆံညါခဲဒီးတဲဝဲဒၣ်, ဒီးတခိၣ်မတၤန့ၣ်နီၤ ဒီးတခိၣ်ဒီးချံမတၤန့ၣ် ပှၤလဲၤတုၤလီၤဒုးပှၤ သူၣ်ခုသးခုဝံၤမးနီၤ ဖီထီၣ်ချံညါ ဖီထီၣ်တခိၣ်ညါ sorry နီၤ, ဖီထီၣ်ချံညါ ဖီထီၣ်တခိၣ်ညါလီၤဒီးတၢ် ဒီးတကိးဆှၢန့ၣ် အီၣ်ဝဲဒၣ်န့ၣ်နီၤ, အီၣ်လီၤ မ့မ့ၢ်လၢတခိၣ်အီၤဒုးကဃိဒီး ခွဲးတလၢ်နီၤ သၣ်ဃ့တၢ်လံနီၤ, မ့ၢ်လၢချံအီၤဒုးကစၢဃာ်လီၤကဲဝဲတဘ့ၣ်တဘ့ၣ်တဘ့ၣ်ယါန့ၣ်နီၤ ပှၤဖဲအီၣ်မ့ၤဆၢကတီၢ်တၢ်လၢပှၢ်ပူၤနီၤ, လဲၤအိၣ်ဒီးန့ၣ်လၢပှၢ်ပူၤလီၤဒီး ဆွံၣ်န့ၣ်ဖဲအီၣ်မ့ၤဆၢကတီၢ်န့ၣ် ဆွံၣ်မၤတၢ်သီန့ၣ်တဲဝဲဒၣ်, တၢ်တလဲၤမၤတချုးဘၣ်နီၤ, ပှၤဆွံၣ်န့ၣ်မ့ၢ်လဲၤပှၢ်ဒိၣ်ယါန့ၣ် မ့ၢ်ချံဘီဒုးတဲပှၢ်လီၤန့ၣ်ဒီးဒီဒူၣ်ညါခဲယါန့ၣ် အဘ့ၣ် 20 ဘျဲၣ်ညါတဲပျးန့ၣ်, မ့ၢ်ဒီးတခိၣ်နၤနီၤ ဘျီန့ၣ် ပှၤလဲၤတုၤလီၤဒီးကၢလီၤကွဲချံန့ၣ် တဘ့ၣ်တဘ့ၣ်ဒီး မ့ၢ်လၢတခိၣ်ဒီးသၣ်ဃ့ဒီးနီၤ တၢ်ဖိညီဒုးက ဃိလီၤသၣ်ဃ့ဒီးနီၤ မံဒီးဖဲန့ၣ်တသီခံသီ, တဲဒီးမ့ၢ်ဘၣ်ဃးလၢချံလၢတခိၣ်ကျါဒုး ထိ ချ ချ့လၢတခိၣ်ဒီးတၢ်ဖိညီန့ၣ် တမၤသီလိၣ်ဟးဃုတၢ်ဒိၣ်တၢ်ထီလၢၤဘၣ်. တၢ်ထွံၣ်ယဲၢ်ဒုန့ၣ်နီၤ ထွံၣ်ယဲၢ်ဒုန့ၣ် ထွံၣ်ကျိးလၢယဲၢ်န့ၣ် ထိဟးဃု ထွံၣ်ဟးဃုဒၣ်ချ့တခိၣ်န့ၣ် နကစၢ်မးတလိၣ်ဟးဃုလၢၤဘၣ် တဲတကူၣ်လၢထွံၣ်မီၤန့ၣ် နလဲၤခးက့ၤ ထွံၣ်မီၤန့ၣ် နလဲၤဟံးက့ၤ ပှၤ ဘျီခဲန့ၣ် တဘှီမံဝဲတသီ ခံသီပှၤ အိၣ်ဃဲန့ၣ် ကနၣ်တလိၤညါလၢၤဘၣ်. မ့ၢ်ယထွံၣ်ဒုးတလိၤညါလၢၤဘၣ်. မ့ၢ်အိၣ်ယံာ်ယံာ်ဒုး ဘၣ်ဃးလၢချ့တခိၣ်ဖဲပှၢ်တဘ့ၣ်ပူၤဒုး ကလီၤစှၤလီၤ ပှၤဘၣ်က့ၤလီၤ. ကဲ တဲ ပမုၢ်ဂၤ ဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ်ဧၢ က့ၤဂီၤ. ပှၤတဲဘၣ်လီၤ ဖိဒိၣ်ဖိၣ်ဃဲ မံဝဲမ့ၢ်အသီမုၢ်သးအိၣ်ဒံးဒီး အိၣ်ဒၣ်ဝဲတဲအက့ၤဒၣ် ပှၤမ့ၢ်အိၣ်တ့ၢ်တ့ၢ်ဒုးပ့ၢ်ဘၣ် တဲဝဲပ့ၢ်ဘၣ် တၢ်သ့ၣ်ညါဒံး နဘၣ်လဲၤဖိဒိၣ်ဖိၣ်ဃဲတပ့ၢ် ဒီးနကွၢ်ကွၢ်အံၤမး အကပ့ၢ်ဒ်လဲၣ် တဲဝဲနအီၣ်မ့ၢ်ဘၣ်နထွံၣ်မီၤဒံးခိၣ် မီၤဒံးချ့ဒံး ဒီးချ့ဒီးအံၤဒီဒူၣ်ဒီးန့ၣ် 20 ဘျဲၣ် 30 လံဒီးတဲဝဲ က့ၤဂီၤ မ့ၢ်တက့ၤက့ၤဒီးချ့တခိၣ်လီၤတူၢ်လၢာ် တဲဝဲမ့ၢ်နသးထွံၣ်ဒုး ပှၤတဘျီန့ၣ် ပှၤကညီလၢသးထီၣ်ဒီးဖိၣ်ဃဲဒီးအိၣ်နီၢ်နီၢ်ဒီး ပှၤဒီးဖဲဃုဝဲဒၣ်ဒီး ပထၢမုၢ်လၢ်လၢဘၣ်ဃီဒီး မၢဒီးပက့ၤဒီးကလဲၣ်နီၤ ဖိၣ်ဃဲတဂၤ တတဲဘၣ်ဒီးကဆိကမိၣ်သးလီၤမး တဲဝဲဒၣ်မ့ၢ်ဒ်န့ၣ်ဒီး မ့ၢ်ဘၣ်က့ၤတက့ၤယၤ တဘျီန့ၣ် တ့အီၣ်ဖီအီၣ်ဝံၤလီၤဒီး ပှၢ်ဒီးတက့ၤဒုးက့ၤတသ့တဘၣ် တဲတၢ်အံၤတၢ်မုၢ်ဟါ ဖဲအံၤဒီး ပကဘၣ်သးဃ့အီၣ်တၢ်ဒံးဒီး တဲမ့ၢ်ဒ်န့ၣ်က့ၤလၢဂီၤဂီၤလီၤ. ဘျီညါခဲန့ၣ်တၢ် ကရီသးဃ့ဒီးဝဲဒၣ်လၢချ့လၢတခိၣ်ကျါနီၤ ချ့လၢသးဃ့ဘၣ် လၢတခိၣ်ကျါန့ၣ် သးဃ့ဝဲဒၣ်န့ၣ် သးဃ့လီၤ သးဃ့လီၤ ဃ့တၢ်ပုၢ်နၤန့ၣ်တဲ အထွံၣ်ကျါန့ၣ် ဟးလူၤမးမီၤဒီးနၤလဲၣ်နီၤ ဟးလူၤမီၤဒီးနၤဒီးမုၢ်နၤတၢ်ဖိကူတၢ်ဖိညီလံၢ်ဖိဃဲဖိဟးထီၣ်ရၤဒီး အထွံၣ်ကျါန့ၣ်ဒီးနၤ မံဘၣ်တဲ ဟးမီၤတထိးဒၣ်ဝဲပှၢ်ဖိန့ၣ် ဒီးနၤ ဒီးနၤန့ၣ် တၢ်မုၢ်နၤန့ၣ် နကလဲၤခးဒီးခးတသ့ဘၣ်နီၤ တၢ်မံအိၣ်ဘိၣ်ဝဲဒၣ်ကလၢညါန့ၣ် တၢ်မံဒိၣ်ဘၣ်နီၤ နီၢ်ဘျီန့ၣ် မံ မံမံသၢမံ မ့ၢ်န့ၢ်တန့ၢ်န့ၢ်န့ၢ် ဒီးဆံၣ်တၢ်နမီၤပှၢ်တၢ်န့ၣ် မ့ၢ် ပျၢ်ပျၢ်တဟးက့ၤကၠီလၢယုၢ်ခိန့ၣ်တဒု ခံပျၢ်သၢပျၢ်တဒု ယုၢ်ခိန့ၣ်နီၤ ယုၢ်ခိဧါ ဘၣ်ပျၢ်ပျၢ်တဟးက့ၤကၠီန့ၣ် တၢ်ဖိညီမုၢ်နၤ တၢ်ထွံၣ်အါဒု လူၤနၤလူၤယၤလူၤ တရီဝ့ၢ်တရီဘီ အ့ၣ်အချ့တၢ်ဖိညီန့ၣ် မ့ၢ်သူၣ်ဧါ မ့ၢ်ဘါဧၢ ဘျီညါခဲန့ၣ် ထွံၣ်ဒု မီၤတၢ်ဒီးနၤဟးက့ၤကၠီဒီးနၤ တကူၣ်က့ၤလၢဃိဒီးဒုးမ့ၢ်ဝဲလံနၤတဲ ပှၤ မ့ၢ်ဘၣ်လၢပှၤတဝီဖိလွံၢ်ဂၤဒီး ပှၤကၢ်ဝဲဒၣ်လဲာ်နီၤ ဟးက့ၤကၠီသူၣ် ဟးက့ၤကၠီဘါခိမးမးလဲၣ် န့ၢ်အီၤကစၢ်နဘၣ်လဲၤဘၣ်နီၤ ဆွံလဲၤအ့ၣ်န့ၣ်ကျီတကျီ ဆွံမီၤန့ၣ်ကျီတကျီ ဟးက့ၤကၠီန့ၣ်ကျီတကျီလီၤ. ပှၤသၢဂၤန့ၣ် ဃိ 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 ဃိဒီးနၤလီၤ ပှၤမုၢ်ဝါလီၤဒုး ကဲကဲ ဖိၣ်ဃဲတဲပ့ၢ်လၢၤဘၣ် ထံၣ်ညါဒ်လီၤ. န့ၢ်ဝဲဒၣ်တဂၤတဝံၤန့ၣ် ထံၣ်န့ၢ်ဝဲဃါန့ၣ်နီၤ တဂၤတဝံၤဝဲလၢမုၢ်မုၢ်န့ၣ် ဒီးသံသိဒီးမိၢ်ကျိန့ၣ် ဖဲတၢ်တနၤညါခဲန့ၣ် ဃိဝံၤ